ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ. အဝဲဒၣ် ပမၤတၢ်ကစီၣ်လီၤဒီး ပဘၣ်မၤကိးခါဒဲးကိးမံၤဒဲးလီၤမ့ၢ်နီၤ. ဘၣ်မတၤဒ်အဃိသတးလဲၣ် ပှၤကညီတနီၤမ့ၢ်ဃ့န့ၢ်က့ၤကမၣ်အိၣ်တနီၤဒံး, အဃိသတးန့ၣ် ပဘၣ်ဟဲဃ့လီၤ. Good afternoon လံဟီ လၢနအိၣ်န့ၣ်. သုသ့ၣ်ညါလီၤနီၤ, ယမ့ၢ် live လၢတၢ်ချၢန့ၣ် အဝဲအံၤ internet တဂ့ၤဘၣ်. ကရင်ပြည်နယ် နိုင်ငံရေးအခြေအနေလား သိချင်လို့လား။ ပြောပြမယ်ဆိုရင် မငိုနဲ့နော်။ ပြောပြမယ်ဆိုရင် မငိုနဲ့ သိလား။ ဘာဖြစ်လို့လဲဆိုတော့ ကရင်ပြည်နယ်အခြေအနေကတော့ မသိစေနဲ့ သိလား။ ကိုယ်သိမယ်ဆို ကိုယ်စိတ်ပျက်တယ်လေ။ အထူဂ့ၤစိ ကၠီဘၣ်ပီလီၤ, ယကဃ့န့ၢ်တကမၣ်ခဲခဲအံၤဒီး အဝဲဒၣ်န့ၣ် ကစၢ်ဟဲကွၢ်တၢ်ယဲအံၤ ဘၣ်ပီလီၤ. ဃ့န့ၢ်တကမၣ်တမီၤ. အဃိသတးန့ၣ် တဲသုပှၤကညီလၢတဲလၢ social media ခိၣ်တဒူၣ်အံၤန့ၣ် သုဆိကမိၣ်လၢ ပှၤအိၣ်လၢထံချၢကီၢ်ချၢတဲဒၣ်ကနၤ အိၣ်လၢထံချၢကီၢ်ချၢဒ်အီၤ ပှၤတၢ်အိၣ်တၢ်ယၢၤမး အိၣ်မူလၢကမၣ်ဖီခိၣ်လဲၣ်လဲၣ်, အိၣ်မူလၢကမၣ်ဖီခိၣ်န့ၣ် အိၣ်မူအီၤ, တုၤလၢအဝဲဒၣ်ကလဲၤက့မၤဘူၣ်မၤတီၢ်မးအီၣ်ဝဲဘူၣ်အီၣ်ဝဲလီၤန့ၣ်, အဃိသတးန့ၣ် ယထံၣ်တကျ့မဲာ်ဟး တကျ့မဲာ်ကထီၣ်ဘၣ်ညီလၢတရားရုံးဧါ, တကျ့မဲာ်ကထီၣ်ညီလၢတရားရုံး မ့ၢ်တကျ့မဲာ် အိၣ်လၢကိၤလၤဝါမုၢ်ဧါ, အိၣ်လၢကိၤလၤဝါမုၢ်လၢကတီၢ်န့ၣ်န့ၣ် တၢ်ဂ့ၢ်တၢ်ကျိၤခိၣ်ဧါ, မ့ၢ်ဆှၢတၢ်ဂ့ၢ်တၢ်ကျိၤလၢသရၣ်မုၣ် အဝဲဒၣ်ကိၤလၤဝါမုၢ်အိၣ်န့ၢ်လံဧါ, မ့ၢ်မတၤဒ်လဲၣ်ကဲအံၤကဲန့ၣ် အဝဲတကျ့မဲာ် အဝဲဒၣ်အ case ဒုးလဲၤတုၤလၢတၢ်အပတီၢ်တုၤဖဲလဲၣ်ဒုး ပတသ့ၣ်ညါဒံးဘၣ်နီၤ. အဃိသတးန့ၣ် တနံၤညါန့ၣ် ပကဲတဲတကျ့မဲာ်တစဲးဖိ ဘၣ်မနုၤအဃိသတးလဲၣ် ပှၤမၢဃ့န့ၢ်က့ၤပှၤကမၣ်အါဂၤအဃိသတးန့ၣ် ပဘၣ်ဃ့ အဃိန့ၣ် ပှၤကညီလၢတသ့ၣ်ညါတကျ့မဲာ်ဘၣ်ဒီး ကဆိကမိၣ်ဒၣ်ပှၤတကျ့မဲာ်ဂၤကဲတရူးသရၣ်ဖးဒိၣ်, ပှၤအဝဲဒၣ် အဝဲတကျ့တကျၢၤ ကဲကဲန့ၣ် အဝဲဒၣ်မ့ၢ် အမၤအဝဲမ့ၢ်တဲဒုး ပှၤမၤလၢကစၢ်အီၣ်လၢကစၢ်လဲၤလၢကစၢ်လဲၤလဲၤလီၤ. အဃိသတးန့ၣ် တကျ့မဲာ် အဝဲဒၣ် နကမၣ်လၢနဘၣ်လီၤက့ၤတမၢလၢနဟံးပှၤနအီၣ်ပှၤစ့မၤဘူၣ်ခံမၢန့ၣ်, အဝဲနမဲာ်စံးလၢလၢအဝဲဒၣ် ဟ Karen Hero အိၣ်နီၤ, စ့မၤဘူၣ်လၢနအီၣ်ပာ်ခံမၢန့ၣ်, နမါန့ၣ်လဲၤလီၤက့ၤဝဲဒၣ်တနီၤလံ, နမါလဲၤလီၤက့ၤတဝာ်လံမ့ၢ်နီၤ, ခဲခဲန့ၣ် အိၣ်တ့ၢ်တမၢဒံး, ဘၣ်ဆၣ်သနာ်က့ဒီး ပှၤတထံၣ်လၢနသုဒီမါဝၤခံဂၤန့ၣ် ကီၢ်ကးယံၤဘၣ်, ဒီးနသုလဲၤဟ့ၣ်ဒံးဘၣ်, လဲၤဟ့ၣ်က့ၤဘၣ်, အဃိသတးန့ၣ်ဒီး ပအဲၣ်ဒိးလၢ အဝဲဒၣ် ပှၤအဲၣ်ဒိးလၢနလဲၤဟ့ၣ်က့ၤပှၤစ့မ့ၢ်နီၤ, တကျ့မဲာ်နီၤ, Karen Hero လၢတဲလီၤတၢ်လၢ social media အခိၣ်ဝဲဒၣ်ပှၤဖဲလၢသုးက့ယဲၢ်, အဝဲဒၣ်ပမၤတၢ်မ့ၢ်တၢ်တီပကဲ KNU အဖိအၢ တၢ်တကျ့မဲာ်တဂၤန့ၣ်မ့ၢ်နီၤ. အဃိသတးန့ၣ် ပှၤမၢနလဲၤဟ့ၣ်က့ၤပှၤကမၣ် အိၣ်တ့ၢ်တမၢလၢလၢ နမါလဲၤဟ့ၣ်ခူသူၣ်ဝဲတမၢ အိၣ်တ့ၢ်တမၢန့ၣ် ပှၤမၢနလဲၤဟ့ၣ်က့ၤ, မ့မ့ၢ်လၢကျိၣ်ဒိၣ်ထူအစ့ခံပီၢ်လၢကျိၣ်ဒိၣ်ထူတဲလီၤနၤလၢ social media အခိၣ်လၢလၢနလိၣ်အစ့ခံပီၢ်ဝံၤ နလဲၤ casino အရှုံး, ဘီဒ်န့ၣ် နတဟ့ၣ်အီၤဒံးဘၣ်, ခီဖျိလၢလၢအဝဲဒၣ်နသုက့ၤအိၣ်ဃူအိၣ်ဖိးက့ၤ, ဒီးနသုတဲဆါက့ၤ KTLA ကဒဲကဒဲအဃိသတးန့ၣ် မ့မ့ၢ်လၢစ့ခံပီၢ်န့ၣ် ဟီဒုးသုညံးလိာ်သးဝံၤလံ, သုညံးလိာ်သးဝံၤလံ, နမ့ၢ်တဲဆါ KTLA တဘျီ ခံဘျီန့ၣ် စ့ခံပီၢ်န့ၣ်လီၤတိာ်, အဃိန့ၣ် နတဲဆါ KTLA တဘျီခံဘျီတကးလၢၤဘၣ်အဃိန့ၣ် ကျိၣ်ဒိၣ်ထူအစ့တခါန့ၣ် ခီဒုန့ၣ် မၤလီၤမၢ်သ့လံ, ဒီးဖါတံၢ်လၢအသီတဂၤ အဝဲမၢယဃ့န့ၢ်က့ၤအကမၣ်လၢနအိၣ်လၢလၢ နလံၣ်အီၣ်လၢလၢ အဝဲဒၣ်နတဲလၢလၢနလဲၤထုးထီၣ်စ့တန့ၢ်ဘၣ်, အဝဲဆှၢစ့တၢ်မၤစၢၤလၢနအိၣ်, နတဲလၢနလဲၤထုးထီၣ်တန့ၢ်ဘၣ်, ဘၣ်ဆၣ်သနာ်က့န့ၣ် အစ့န့ၣ်လီၤမၢ်လၢအဘၣ်ပူၤလီၤ. အဃိန့ၣ် ကၠီတဂၤနာ်က့န့ၣ် အဝဲဃ့က့ၤဝဲအစ့, ကၠီတဂၤန့ၣ် အဃ့က့ၤဝဲဒၣ်အစ့အဃိသတးန့ၣ် အဲၣ်ဒိးလၢလၢ နလဲၤဟ့ၣ်က့ၤအီၤမ့ၢ်နီၤ. မ့မ့ၢ်စ့မၤဘူၣ်ခီဒုန့ၣ် ပကတဲလဲၣ် မ့မ့ၢ်လၢနဆှၢမၤဘူၣ်ခီဒုဒီး အဝဲသ့ၣ်တဃ့ကဒါဘၣ်မ့ၢ်နီၤ. ခဲကဲဟီဒုန့ၣ် နဃ့ အဝဲဒၣ် နလဲၤထုးထီၣ်န့ၣ် နတဲပှၤကစၢ်လၢလဲၤတန့ၢ်ဘၣ်. ဘၣ်ဆၣ်သနာ်က့ဒီး ပှၤကညီတနီၤန့ၣ် အဝဲဆိကမိၣ်ဒၣ်လၢပှၤကစၢ်နာ်က့ဖးဘၣ် statement တဘၣ်ဘၣ်. အဝဲဒၣ်ကွၢ်ဝဲဒၣ်ဘၣ်အစ့လီၤမၢ် တၢ်ပှၤကညီတနီၤန့ၣ် တကျၢၤကလီၤဝါနာ်က့မၤတဂ့ၤအီၤ. အဝဲဒၣ် အတံၤကၢ်ဂ့ၤမး, အဘၣ်န့ၣ်လဲၤတဘျီစံးဝဲဒၣ်အီယစ့ဘၣ်ဝံၤန့ၣ် အိၣ်ပှဲၤပှဲၤအံၤ, ဘျီန့ၣ်ပှၤဘၣ်ထုးဟံၣ်လဲၤလၢန့ၣ်လၢန့ၣ်မး, အီယစ့တခါအံၤ ဒီးဖဲမဟါကအိၣ်ပှဲၤပှဲၤအံၤ တနံၤညါအံၤလီၤမၢ်. အဝဲဒၣ်ပှၤကညီတနီၤနီၤန့ၣ် အဝဲအဖးဘၣ် statement တဘၣ်ဘၣ် တတဲကလီတဘၣ်နာ်က့ မ့မ့ၢ်လၢအစ့န့ၣ် အ track ဝဲဂ့ၤမး. အဃိသတးန့ၣ် ဖါတံၢ်တဂၤန့ၣ် အတဲဝဲဒၣ်လၢလၢ စ့လၢလၢနတဲလၢလၢနထုးတန့ၢ်ဘၣ်, အန့ၣ်န့ၣ် နထုးန့ၢ် စ့ခံပီၢ်န့ၣ် အဝဲမၢနလဲၤဟ့ၣ်က့ၤအီၤ. အဃိသတးန့ၣ် အဝဲဒၣ်တၢ်ဝဲန့ၣ်န့ၣ် ပတဲလၢလၢဘၣ်ဃးဒီးလၢပှၤဆှၢတၢ်ဆီၣ်ထွဲမၤစၢၤလၢနအိၣ်လီၤနီၤ တကျ့မဲာ်, အတမ့ၢ်လၢလၢ နဟးလံၣ်အီၣ်ပှၤစ့ နဟးလိၣ်ပှၤစ့လၢတၢ်ချၢဒူၣ်န့ၣ်တပၣ်ဒံးဘၣ်. နဟးလိၣ်ပှၤစ့လၢတၢ်ချၢသ့ၣ်အိၣ်ဒံး, ဒီဒူၣ်ဒံး, ခံပီၢ်ဖဲန့ၣ် တပီၢ်ဖဲန့ၣ် 30 ဖဲန့ၣ် အဝဲဒၣ် 20 ဖဲန့ၣ် ဟံၣ်လၢတပှဲၤဘၣ် လိၣ်သၢပီၢ် အလဲၤဟံးအိၣ်သၢပီၢ်သ့ၣ်အိၣ်ဒံး ဘၣ်ဆၣ်သနာ်က့ဒီး တၢ်တဒူၣ်န့ၣ်ခီဒုန့ၣ် န personal အတဘၣ်ဆဲးလၢတၢ်ဆီၣ်ထွဲမၤစၢၤကျိၣ်စ့လၢထံလီၢ်ကီၢ်ပူၤဘၣ်အဃိသတးန့ၣ် ပတတဲနၤဘၣ်. အဝဲဖဲဖါတံၢ်တဂၤဝဲဟဲဆှၢန့ၢ်ယၤ message ခံဘျီလီၤဒုဒီး ယဘၣ် ယဆိကမိၣ်သးယတတဲဘၣ် ယဘၣ်တဲလီၤမ့ၢ်နီၤ. အဃိသတးန့ၣ် တကျ့မဲာ် အဝဲဒၣ်လီၤက့ၤနကမၣ်ခီ လိၣ်လိၣ်နခးတဲဃံတဲလၤနမဲာ်သၣ်လၢ social media အခိၣ်န့ၣ် ယတဲနၤ လၢနဟးလိၣ်ပှၤစ့ နဟးလိၣ်ပှၤစ့တဒူၣ်န့ၣ်လီၤက့ၤ အဝဲန့ၣ် message လၢလၢတကျ့မဲာ်အိၣ်နီၤ ပှၤမၢနလီၤက့ၤနကမၣ် ကလၢလီၤစဲးကဲခဲလၢယသ့ၣ်ညါဘၣ်ခီဒုန့ၣ် တမၢလၢခံပီၢ်နကဘၣ်လဲၤလီၤ. မ့မ့ၢ်လၢလၢ နလီၤဟံၣ်လၢတတိၤဘၣ် နဟးဟံးဆိနမံၤပှၢ်စ့ နဟးဟံးဆိနဖိဒိၣ်ကၢ်လံၤစ့ နဟးဟံးဆိဖိဒံဖိသၣ်လၢရ့လၢနၤ တဂၤခံဂၤအကျိၣ်အစ့သၢပီၢ်လွံၢ်ပီၢ်ဒုန့ၣ်ခီဒုန့ၣ် အဝဲသ့ၣ်စံးမ့ၢ်ပျံၤလၢနၤန့ၣ်ဘၣ်လီၤမ့ၢ်နီၤ. ဝဲအံၤခီဒုန့ၣ် ပှၤကညီလၢ လၢပတဲတဒူၣ်ဟီဒုန့ၣ် ပှၤကညီလၢလီၤကီက့ၤအစ့သ့ၣ်တဖၣ်န့ၣ် အဃိသတးန့ၣ် အအံၤပထံၣ်ဘၣ်လၢသရၣ်မုၣ်စံးဘိရၤစ့, သရၣ်မုၣ်စံးဘိရၤစ့ အတၢ်အဝဲဒၣ်အတအိၣ်လၢၤဘၣ်မ့ၢ်နီၤ. အဃိန့ၣ် တၢ်သူၣ်တမုာ်သးတမုာ်လၢအအိၣ်ဘၣ်, တချုးလၢအဝဲဒၣ်အလဲၤပူၤကွံာ်ဘၣ်နာ်က့ဒီး အဘၣ်အိၣ်ဒီးတၢ်ဆူးတၢ်ဆါအဖီခိၣ်က့လီၤ. အဃိသတးန့ၣ် အဝဲဒၣ်ပဆှၢဝဲဒၣ်တၢ်သူၣ်တမုာ်သးတမုာ်လၢဟံၣ်ဖိဃီဖိကိးဂၤဒဲးလီၤနီၤ. ဒ်သိးဒီးသုသ့ၣ်ညါဘၣ်လီၤ ခဲခဲ social media အခံ. အဃိသတးန့ၣ် ပှၤကညီတဂၤတဂၤ ခိၣ်နၢ်တဂၤတဂၤလၢအလဲၤပူၤကွံာ်ခီဒုန့ၣ် အဝဲဒၣ်သုကထံၣ်ဘၣ်လၢ social media အခိၣ်လၢပှၤကိးဂၤဒဲး share ဝဲဒၣ်လၢလၢအတအိၣ်လၢၤဘၣ်မ့ၢ်နီၤ. တၢ်လၢသရၣ်မုၣ်စံးဘိရၤစ့န့ၣ် အဝဲကဲဒၣ် အမ့ၢ်ကဲထီၣ်ဘၣ်ဖုးကီၢ်ခိၣ် အမ့ၢ်ကဲထီၣ်ဖုးပဝဲဒၣ်ပှၤကညီကရၢခိၣ်လၢအဝဲအဒိးယွ့သး အဒိးယွ့သးန့ၣ် အဝဲဒၣ်ပပှၤ ယဆိကမိၣ်န့ၣ် ပပှၤကညီပပှၤကလုာ်န့ၣ် အတၢ်အိၣ်သးကလဲၤသးတမျိုး, ခီဖျိလၢတၢ်လံၣ်တၢ်လီလၢပပှၤကလုာ်ကျါ, ခီဖျိလၢပပှၤကလုာ်တလိၣ်ဘၣ်ဝဲဒၣ်တၢ်မ့ၢ်တၢ်တီဘၣ်, တလိၣ်ဘၣ်ခိၣ်နၢ်လၢအတီအလိၤဘၣ်. အဃိသတးန့ၣ် ဘၣ်တၢ်ဖီၣ်ဟၢ ဘၣ်တၢ်မၤဟးဂီၤက့ၤဝဲဒၣ်တၢ်ဃုထၢသ့ၣ်တဖၣ်, ဘၣ်တၢ်ဃုထၢဒ်န့ၣ် တၢ်လဲၤဒိးကဲထီၣ်က့ၤဝဲဒၣ်လၢတၢ်လံၣ်တၢ်လီသ့ၣ်တဖၣ်. အဃိသတးန့ၣ် ပပှၤကလုာ်န့ၣ် ဟးအိၣ်လၢပှၤထံပှၤကီၢ်ဒ့ တကးဒံးဘၣ်န့ၣ် အိၣ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ် ဘၣ်ဖှီၣ်ဘၣ်နးဘၣ်ကီဘၣ်ခဲတုၤလၢမုၢ်မဆါတနံၤညါ ဃုာ်ဒီးဝဲဒၣ်ပသုးမုၢ်သံၣ်ဘိ ခီဖျိလၢခိၣ်နၢ်သ့ၣ်တဖၣ်န့ၣ် အဝဲဒၣ် တအဲၣ်ဝဲဒၣ်ခိၣ်နၢ်လၢအယိအတီ တီတီလိၤလိၤဘၣ်သ့ၣ်တဖၣ်န့ၣ်နီၤ. ဒီးဖဲလၢသရၣ်မုၣ်စံးဘိရၤစ့ အဝဲဒၣ် အတၢ်ဃုထၢတဘျီန့ၣ် နာ်က့န့ၣ် ပှၤကိးဂၤဒဲးလီၤ သူၣ်ဆူၣ်သးဆူၣ်လၢအဝဲကထီၣ်ဘၣ်ဝဲဒၣ်ကီၢ်ခိၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ်လၢ တၢ်သတူၢ်ကလာ်အဖီခိၣ်န့ၣ် ပှၤစှၤဂၤအတၢ်ဖံးတၢ်မၤ ပှၤစှၤဂၤအတၢ်ကူၣ်အဖီခိၣ်န့ၣ် အဝဲတဒိးန့ၢ်ဘၣ်ဝဲဒၣ်အလီၢ်အလၤဘၣ်. ပှၤတဲလၢမဲန့ၣ် အတဘၣ်ဘၣ်ကဲအံၤကဲနုာ်ဘျီန့ၣ် ပှၤဒွဲၣ်အူအီၣ်ခူသူၣ် မဲသ့ၣ်အိၣ်စ့ၢ်ကီးလီၤ. ယဆိကမိၣ်တၢ်သ့ၣ်တဖၣ်န့ၣ် လၢခံန့ၣ် အကဖျါထီၣ်ဝဲတကတစဲးဘၣ်တစဲးလီၤနီၤ. ခဲခဲအံၤန့ၣ် ပှၤကညီလၢသ့ၣ်ညါတၢ်လီၤတံၢ်လီၤဆဲးလၢထံလီၢ်ကီၢ်ပူၤသ့ၣ်တဖၣ်မ့ၢ်ဂ့ၤဒုးသ့ၣ်ညါဝဲ ဘၣ်ဆၣ်သနာ်က့တဲတဘူၣ်ဘၣ်အိၣ်စ့ၢ်ကီးလီၤ. အဃိသတးန့ၣ် ခဲခဲအံၤဒုးပသ့ၣ်ညါဘၣ်လၢအဝဲအတၢ်လဲၤပူၤကွံာ်လံ. အပူၤကွံာ်နာ်က့န့ၣ် အဝဲမၤတၢ်လၢအဂ့ၤကတၢၢ်လီၤလၢအထံကီၢ်ဒီးအပှၤကလုာ်အဂီၢ် လၢတၢ်သ့အိၣ်ဒီးအီၤန့ၣ် ပတထံၣ်ဘၣ်လၢသရၣ်မုၣ်စံးဘိရၤစ့ဒုး အဝဲဒၣ်အတၢ်ဖံးတၢ်မၤလၢ ကလီၤတူာ်လီၤကာ် ပကတဲလၢအလၢအပှဲၤခဲလၢာ်ဒုးပတတဲဘၣ်. ပကထံၣ်ဘၣ်လၢအလီၤတူာ်လီၤကာ်ဖးဒိၣ်ဖးမုာ်လၢကမၤဟးဂီၤအပှၤကလုာ် ကမၤတရီတလီၤအပှၤကလုာ် သူၣ်က့ၣ်သးကါလၢအပှၤကလုာ်ဖီခိၣ်ဒုး ပတထံၣ်ဘၣ်က့ဘၣ်. ဖဲလၢအဝဲဃုထၢသးန့ၣ် မ့ၢ်က့ၤအၣ်ဖုးကီၢ်ခိၣ်ဒုး ယဆိကမိၣ်န့ၣ် ပပှၤကလုာ်ဒုးခဲခဲဒုး တဲလၢ ပကဟဲဘၣ်လၢထံချၢကီၢ်ချၢတဂ့ၤ ပတဟဲဘၣ်လၢၤဘၣ်. အဘၣ် ပဝဲပှၤဒုးပဟဲဒုးပဟဲတလၢဘၣ်လံနာ်က့န့ၣ် ပှၤကညီလၢခဲခဲအံၤ ဒိးန့ၢ်ဘၣ်တၢ်ခွဲးတၢ်ယာ်သ့ၣ် ပတဟဲဘၣ်လၢၤဘၣ်. မ့ၢ်ဃိသတးခဲခဲန့ၣ် ပမ့ၢ်ဘၣ်တဲပပှၤကညီန့ၣ် ဘၣ်သ့ၣ်သ့ၣ်ပၢလီၤဘၣ်သးလံဧါ ပတသ့ၣ်ညါဘၣ်. အဃိသတးန့ၣ်ဒီး အဝဲကဲဒၣ်ခိၣ်နၢ်တဂၤလၢအဂ့ၤလီၤမ့ၢ်နီၤ. အဝဲဒၣ် ခဲကဒုးပကမၤလိဘၣ်ဒံး အဝဲဒၣ်အတၢ်စံၣ်စိၤတဲစိၤအ history ကအိၣ်စ့ၢ်ကီးလီၤ. အဃိန့ၣ် ဖဲမဟါကဒုးဘၣ်သးတဲဘၣ်သးအဂ့ၢ်အကျိၤတစဲးတမှဲၤ ဘၣ်ဆၣ်သနာ်က့ ပတတဲတချုးဘၣ် လၢတၢ်ဂ့ၢ်တၢ်ကျိၤအါခါအဖီခိၣ်န့ၣ်နီၤ. ခဲခဲန့ၣ် တနံၤညါပအိၣ်ပခဲတဲပှၤဂ့ၢ်ကိးဂၤဒဲးလီၤ ပခဲတဲပှၤဂ့ၢ်လီၤ တနံၤညါအံၤ ပတဲတၢ်ကစီၣ်ဘၣ်. ဒီးဘၣ်ဃးဒီးလၢဒ့မုၣ်အဝဲဒၣ် ခဲန့စံအမၤဝဲဒၣ် ဒ့မုၣ်ခဲန့စံအမၤဝဲဒၣ် တၢ်ဂီၤခိၣ်တခါန့ၣ်နာ်က့န့ၣ် ဖျါဝဲပျီပျီရှဲရှဲလၢ ပဝဲ KNU ခိၣ်နၢ်တနီၤနီၤန့ၣ် အတအဲၣ်ဒိးလၢပဝဲပကနီၢ်ကစၢ်တၢ်ပၢလီၤသး ပနီၢ်ကစၢ်အတၢ် န့ၢ်က့ၤထံသဘျ့ကီၢ်သဘျ့ဒီး ပနီၢ်ကစၢ်အတၢ်ခွဲးတၢ်ယာ်ဘၣ်အဃိသတးန့ၣ် တၢ်လၢ တၢ်ဂီၤခိၣ် ကီၢ်သူလ့ၤလံာ်တၢ်ဂီၤခိၣ်တခါန့ၣ် အဝဲသ့ၣ်ကိၢ်ဝဲဂီၤဝဲဒိၣ်ဒိၣ်မုၢ်မုၢ်လီၤ. လၢဒ်သိးဒီးသုကဲထီၣ်တဂ့ၤ. အဘၣ်မနုၤအဃိလဲၣ် အဃိသတးလဲၣ်န့ၣ် မ့ၢ်ကဲထီၣ်ခီဒုန့ၣ် အဝဲသ့ၣ်တၢ်ဖံးတၢ်မၤလၢပပှၤကညီကျါ ပယီၤသုးမီၤစိရိၤနာ်က့န့ၣ် တမ့ၢ်လၢကတူၢ်လိာ်အဝဲသ့ၣ်လၢၤဘၣ်. အဃိန့ၣ်ဒီး အဝဲသ့ၣ်ဂုာ် အဝဲသ့ၣ်ပျဲပျါလီၤဝဲဒၣ်အပှၤဖိသ့ၣ်တဖၣ်လၢကမၤဟးဂီၤဝဲဒၣ်ဒ့မုၣ်ခဲန့စံ အဝဲဒၣ် video clip လၢအတဲဘၣ်ဃးဒီး ID သ့ၣ်တဖၣ်န့ၣ် ဘၣ်ဃးဒီးတၢ်ဂီၤခိၣ်သ့ၣ်တဖၣ်န့ၣ် ပှၤလဲၤ report ကဲသိးဒီးလၢနမ့ၢ်တဲလၢ social media ဖီခိၣ်သ့ၣ်ဂ့ၤ ပှၤ report နၤမ့ၢ်အါလၢ ပှၤမ့ၢ်တဲနၤ hate speech မ့ၢ်မတၤလဲၣ် နတဲဒၣ်န့ၣ် ကဲကဲကဲန့ၣ် ပှၤမ့ၢ်လဲၤ report နၤအါနမးဒံး အဂၤ 10 ဆူဖီခိၣ်န့ၣ် န video န့ၣ် န post တန့ၢ်ဘၣ်မ့ၢ်နီၤ. ဒ့မုၣ်ခဲန့စံန့ၣ် အတၢ်ဂ့ၢ်န့ၣ် အဝဲကဲထီၣ်သးကဲန့ၣ် အဃိန့ၣ်ဒီး တၢ်ဂီၤခိၣ်တခါအံၤန့ၣ် မၤတခီ အဘၣ်မတၤဒုးအဃိသတးလဲၣ် ဒုၣ်ဒါပျံၤဝဲဒိၣ်ကတၢၢ်လီၤ. တၢ်လၢတၢ်ဂီၤခိၣ်တခါအံၤ တၢ်လၢတၢ်ဂီၤခိၣ်ခီဒုန့ၣ် ပကတဲတခါလၢ အဝဲဒိးဖျါထီၣ်ဝဲဒၣ်နပှၤကလုာ်နပှၤကညီ အဝဲဒိးဖျါထီၣ်ဝဲဒၣ်နပှၤကလုာ်လၢ နသးမးလီၤနသး န declare လီၤနသး နကိးတြီထီၣ်လီၤနသးလၢနကဲဒၣ်ကလုာ်ဒူၣ်တဒူၣ် နကဲဝဲဒၣ် ကီၢ်တဘ့ၣ် နကဲဝဲဒၣ် ပကတဲလဲၣ် တၢ်ပနီၣ်တခါမ့ၢ်နီၤ လၢနအိၣ်ဒီးနထံနကီၢ် လၢနအိၣ်ဒီးနခိၣ်နနၢ် လၢနအိၣ်ဒီးန government သ့ၣ်တဖၣ်န့ၣ် ဖျါပျီပျီရှဲရှဲအဃိသတးန့ၣ် ဒုၣ်ဒါသ့ၣ်တဖၣ်န့ၣ် ပျံၤဝဲဒိၣ်ကတၢၢ်လီၤ. Especially ပှၤကညီလၢအိၣ်လၢ KNU အကျါသ့ၣ်တဖၣ်လၢကလဲၤဒီး federal သ့ၣ်တဖၣ်န့ၣ် ပျံၤဝဲဒိၣ်ကတၢၢ်လီၤ. အဃိန့ၣ် အဝဲဂုာ်ကျဲးစၢးမၤဟးဂီၤဝဲဒၣ် ဒ့မုၣ်ခဲန့စံအဝဲဒၣ် အ YouTube ဒီးတကးဒံးဘၣ်န့ၣ် အတကျ့မဲာ်တဒုန့ၣ် နာ်က့ ဘၣ်သးလဲၤပဲာ်ထံနီၤဖးဒၣ်ဒ့မုၣ်ခဲန့စံလၢအမၤထီၣ်က ID တခိၣ်ကဲကဲန့ၣ် နမ့ၢ်တနၢ်ပၢၢ်ဘၣ်န့ၣ် နမ့ၢ်တဘၣ်သးမၤဘၣ်န့ၣ် နတလိၣ်ဟးတဲတရီတပါဘၣ်ညီဘၣ်တကျ့မဲာ် နဝါ ပှၤတမၢနမၤဘၣ် ဘၣ်သ့ၣ်သ့ၣ်န့ၣ် ယဆိကမိၣ် ID card တဘ့ၣ်အံၤဒုး ပှၤမဲာ်တကျ့ယဲသိးဒီးနၤဒုး ပမ့ၢ်ဘၣ်ဒိန့ၢ် ID card ဒုး ပဘၣ်ဒိသၢဝီလွံၢ်ဝီယဲၢ်ဝီဃုဝီတကးဘၣ်အဃိန့ၣ် ကမၤတံာ်တာ်ဒံးပတၢ်ဖံးတၢ်မၤဒံး. နမ့ၢ်တဘၣ်သးမၤဘၣ်ခီဒုန့ၣ် အိၣ်လၢနကစၢ်လီၢ်ကစၢ်ကျဲ, နမ့ၢ်တနၢ်ပၢၢ်တၢ်ဘၣ်ခီဒုန့ၣ် နတလိၣ်တဲစိၤတဲစဲးတၢ်ဘၣ်. ဘၣ်ဆၣ်သနာ်က့ နတဘၣ်ဆိကမိၣ်လၢနလဲၤတဲဒ့မုၣ်ခဲန့စံကဲန့ၣ်ဘျီဒုန့ၣ် အကနီၤစိးဘျီဒု အတမၤလၢၤဘၣ် နဘၣ်လိၣ်ဆိကမိၣ်တဂ့ၤ. ပှၤကညီဒီဒူၣ်ဒီထၢ ခဲခဲအိၣ်မၤဟါနာ်က့မၤဒီဒူၣ် ဒီးပှၤကညီလၢလ့ခၢၣ်တဂၤခံဂၤဟဲစဲးသွဲၣ်ယၤဖဲမဟါကၢၤန့ၣ် တဲဒၣ်ဘၣ်မၤအ့ၣ်လဲၣ်ဒ့မုၣ် ပဘၣ်သးမၤဘၣ်သးယ့ၣ်မတၤဒု လၢလ့ခၢၣ်န့ၣ်မတၤဂၤမၤလဲၣ်နီၤ လ့ခၢၣ်လၢ Nebraska ဟ လ့ခၢၣ်လၢအဝဲဒၣ် အိၣ်မဟါန့ၣ် အဝဲဘူးလိာ်သးလီၤ. အဝဲဘူးလိာ်သးလီၤအဃိသတးန့ၣ် နသုလဲၤမၤလၢဒ့မုၣ်ခဲန့ၣ်စံယဟံၣ်န့ၣ်, ဒီးနသုလဲၤမၤလၢအဝဲဒၣ် နသုလဲၤမၤလၢဒ့မုၣ်ခဲန့ၣ်စံယဟံၣ်န့ၣ် သုလဲၤမၤလၢ အဝဲဒၣ်သုမၤလၢ phone ပူၤလၢအဆၢန့ၢ်သု phone သုဖျ့လီၤဒီးသုဆၢန့ၢ်ကဒါအီၤန့ၣ် သုန့ၢ်စ့ၢ်ကီးလီၤ. သုမၤသ့လၢကျဲမျိုးမျိုးမ့ၢ်နီၤ. အဃိသတးန့ၣ် ဘၣ်ဃးဒီးတၢ်ဂီၤခိၣ်တခါအံၤန့ၣ် ပကဘၣ်ဂုာ် ပကမၤတုၤလၢပနီၣ်ဂံၢ်ပှဲၤလီၤ. ပမၤပနီၣ်ဂံၢ်မ့ၢ်ပှဲၤန့ၣ် ပကစၢ်ဒၣ်ဝဲ ပကစၢ်က declare လီၤပသးလီၤ. အဃိန့ၣ်ဒီး ပကဂုာ်ကျဲးစၢးမၤလၢအဂ့ၤကတၢၢ်ဒီး တဲနၢ်ပၢၢ်ပပှၤကလုာ်ပပှၤကညီလၢအဂ့ၤကတၢၢ်လီၤ. ပှၤကညီလၢအဟးဖျဲးဝဲဒၣ်ပဝဲပ KTLA အတၢ်ဖံးတၢ်မၤ, ပှၤကညီလၢဟးဖျဲးဝဲဒၣ်ပှၤကဟဲ အဝဲဒၣ် တၢ်ဂီၤခိၣ်သ့ၣ်တဖၣ်မ့ၢ်ဂ့ၤ, တၢ်ဖံးတၢ်မၤလၢ KTLA မၤသ့ၣ်တဖၣ်မ့ၢ် အဝဲကဲဒၣ်ဒုၣ်ဒါလဲၤလဲၤလီၤ. အမ့ၢ်တကဲဒုၣ်ဒါဘၣ်ခီဒုန့ၣ် အဝဲတၢ်မၤလၢအကမၤလဲၤထီၣ်လဲၤထီအပှၤကလုာ်, တၢ်မၤလၢအက declare အပှၤကလုာ် လၢကဲသိးလၢအပှၤကလုာ်ကပာ်ဖျါသးလၢ ကလုာ်တဒူၣ်, အဝဲဒၣ်ကလုာ်တဒူၣ်အဂီၢ်န့ၣ် အဝဲကသ့ကဘၣ်သူၣ်ခုသးခုမ့ၢ်နီၤ. အဝဲန့ၣ် အဝဲသ့ၣ်တသူၣ်ခုသးခုဘၣ်, အဝဲသ့ၣ်သူၣ်အုးသးအုး ဟးမၤဟးဂီၤ ဟးတဲဟးဂီၤဝဲလဲလိာ်. ဘၣ်ဆၣ်သနာ်က့ဟးဂီၤတန့ၢ်ဘၣ်လၢတၢ်စံးတၢ်ကတိၤအဖီခိၣ်, ဒီးပှၤကညီလၢအတဲဟးဂီၤနၤလၢ ပှၤကညီလၢမ့ၢ်တဲလၢ နမၤတၢ်န့ၣ်တဘၣ်ဘၣ်, မ့မ့ၢ်ပှၤကညီလၢအကျဲထံရူၢ်ကီၢ်သဲး, ပှၤကညီလၢမၤဘၣ်ထံရူၢ်ကီၢ်သဲး, ပှၤကညီလၢအသ့ၣ်ညါထံကီၢ်တၢ်အိၣ်သးသ့ၣ်တဖၣ်ခီဒုန့ၣ် ပတူၢ်လိာ်သ့ဒီး, ဒီးပှၤကညီလၢအဝဲတဲဟးဂီၤ ကီၢ်သူလ့ၤ ကီၢ် RD သ့ၣ်တဖၣ်မ့ၢ်ဂ့ၤ, အဝဲဒၣ်ပှၤကညီလၢတဲဟးဂီၤ KTLA လၢမုၢ်မဆါတနၤ, နလဲၤကွၢ်ကဒါဝံၤအပတီၢ်န့ၣ် တဂၤတဂၤနၤဟးန့ၢ်ဒံးအဝဲဒၣ် ဆၣ်ဖိကီၢ်ဖိဒံး, ဆၣ်ဖိကီၢ်ဖိမးန့ၣ် နလဲၤ နသူအီၤသူအီၤသူအီၤသ့ဒံး နကွၢ်စၢ်ကဲကဲသိးဒီး နကွၢ်တိတဲာ်စုတဂ့ၤ ကီၢ်တဂ့ၤ အိၣ်လၢလီၢ်မံခိၣ်ဒီး တအီလုၢ်ထံတအီလုၢ်နိဘၣ် အိၣ်ကဲန့ၣ် အီလုၢ်ထံလဲၤတတုၤ က့ၤတတုၤ ဘၣ်ဟးနီၤ ဘၣ်ဟးဆိးခံဆိးခံဆိးခံ လဲၤထီၣ်တၢ်ဟးလီၢ်ဝဲမးဘၣ်ကၠီၤထီၣ် စံၣ်လီၤတၢ်ဟးလီၢ်ဘၣ်ကၠီၤထီၣ် ဆ့ၣ်နီၤတဲအဃိသတးန့ၣ် နသုဘၣ်ကွၢ်လၢပှၤကညီလၢအပတီၢ်ပတီၢ်တဲတၢ်ဖျဲးတၢ် အအံၤတၢ်ဂီၤခိၣ်တခါအံၤ မ့တမ့ၢ်လၢ အတဘၣ်တပူၤဘၣ် ဒ်အံၤဒ်နုၤန့ၣ် ပပှၤကလုာ်ပပှၤကညီလၢ ကွၢ် KTLA တမုာ်ဘၣ်မ့ၢ်ဂ့ၤ ပှၤကညီ ပှၤကလုာ်ပှၤကညီလၢသူၣ်က့သးပှၢ်လၢအဲၣ်ပှၤကလုာ်သ့ၣ်တဖၣ်န့ၣ် ကဘၣ်ဂဲၤဆၢထၢၣ်တဲတၢ်တဂၤဂၤဒီး ကဘၣ်တဲဝဲဒၣ်လၢ ဘၣ်ဃးဒီးတၢ်ဂီၤခိၣ်တခါအံၤန့ၣ် သုမၤန့ၣ် အဝဲကဲအံၤကဲနုၤလၢ ကူၣ်သ့ ကူၣ်ဘၣ်ကူၣ်သ့ဒီး နသ့ၣ်ညါနၢ်ပၢၢ်ဝဲဒၣ် တၢ်အိၣ်သးမ့ၢ်နီၤ. ဝဲအံၤန့ၣ် ပှၤကညီလၢဟးဖျဲးတၢ်တဒူၣ်အံၤန့ၣ် ခီဖျိလၢတမ့ၢ်လၢတၢ်ဖျဲးအလီၢ်ဘၣ် ဝဲသ့ၣ်ဘၣ်ဖျဲးဝဲအဃိသတးန့ၣ် ပှၤကညီလၢကူၣ်ဘၣ်ကူၣ်သ့ ပှၤကညီလၢအိၣ်ဒီး အသကဲးအလုၢ် အသကဲးပဝးလၢအဂ့ၤသ့ၣ်တဖၣ်ဒီးအလုၢ်အလၢ်လၢအဂ့ၤသ့ၣ်တဖၣ်န့ၣ် အတတဲကြီအတဖျဲးကဘၣ် အဘၣ်လဲၣ်. အဝဲဒၣ်အဝဲသ့ၣ်သ့ၣ်ညါဒီး အဝဲသ့ၣ်မ့ၢ်ဖျဲးန့ၣ် အကဖျါလၢ တၢ်ဂ့ၤ ပထံၣ်လၢတဂ့ၤဘၣ်န့ၣ် ပှၤကတဲဘၣ်ဖုးအဝဲသ့ၣ်လၢ အဝဲ တၢ်ဆိကမိၣ်တတုၤဘၣ် တသ့ၣ်ညါတၢ်ဘၣ်ခီ မတၤဒ်လဲၣ် ကဲသိးဒီးလၢပှၤသ့ၣ်တဖၣ်အံၤန့ၣ်မ့ၢ်နီၤ. အဃိန့ၣ် အဝဲသ့ၣ်ပျၢ်လီၤဝဲဒၣ်လၢ ပှၤကညီလၢ တသ့ၣ်ညါနၢ်ပၢၢ်တၢ်နီတမံၤဘၣ်တဒူၣ်န့ၣ် တဲဟးဂီၤဝဲဒၣ်တၢ်န့ၣ် နက့ၤကွၢ်ကဒါကယီကယီလီၤ နလဲၤကွၢ်လၢ သရၣ်ဝါဒိၣ်အပုၢ်သ့ၣ် သရၣ်ဝါဒိၣ်အပုၢ်သ့ၣ်အတၢ်စံးတၢ်ကတိၤ ဟးမၤအဲၣ်ဒံးဒီးတၢ်ဂီၤလၢအံၤလၢန့ၣ် ပှၤမ့ၢ်တဲဆါ KTLA ဖဲလဲၣ်လဲၤဟံးန့ၢ်ဘျီဒုန့ၣ် ဟးခၢးန့ၢ်လၢဟးပာ်လီၤလၢသုးခိၣ်ကျၢၢ်န့ၣ် တၢ်အဂီၤကဲအံၤကဲန့ၣ် တၢ်သ့ၣ်တဖၣ်န့ၣ် တမ့ၢ်လၢအကမၤဟးဂီၤဝဲဒၣ် ပှၤကညီလၢအဝဲသ့ၣ်မၤဝဲဒၣ်သ့ၣ်တဖၣ်န့ၣ် အသူးအသ့ၣ်အလၤကပီၤဘၣ်. အမၤဟးဂီၤဝဲဒၣ်အဝဲသ့ၣ်ကစၢ်ဒၣ်ဝဲအလၤကပီၤလီၤ. ကဲသိးဒီးလၢ အဝဲဒၣ်ပာ်လီၤဝဲဒၣ်ယတၢ်ဂီၤလၢသုးခိၣ်ကျၢၢ်နဒါလၢမ့ၢ်မိၢ်မၢယက့ၤမၤကဒါသုးခိၣ်ကျၢၢ်နဒါ မံဃုာ်လိာ်သးလၢသုးခိၣ်ကျၢၢ်နဒါတဒူၣ်န့ၣ် အဝဲသ့ၣ်လဲၤခၢၣ်န့ၢ်အလီၢ်ဒုန့ၣ် အဲၣ်ဒံးဝဲဒၣ်သုးခိၣ်ကျၢၢ်နဒါတၢ်ဂီၤလၢယတၢ်ဂီၤ နသုတဘၣ်ဆိကမိၣ်လၢပကဟးဂီၤလၢယၤတဂ့ၤ. အကဟးဂီၤလၢနသုလီၤ. အဖျါက့ၤဝဲဒၣ်လၢနသုကဲဝဲဒၣ်ပှၤကူၣ်ဘၣ်ကူၣ်သ့အပုၢ်အဝဲၢ်, သုဖျါက့ၤဝဲဒၣ်လၢသုထီၣ်ကၠိဖျိနာ်က့န့ၣ် အဖျါလၢ နသုတၢ်အိၣ်မူအပတီၢ်န့ၣ် နာ်န့ၢ်မးဒံးထွံၣ်ဖးကျံလၢပယီၤသုးမီၤစိရိၤပာ်ဒိၣ်ဒၣ်လၢအစ့လိၤဒံး ပယီၤသုးမီၤစိရိၤန့ၣ် သုကိးလၢ ခွေးသဒေါဆာ ခွေးမင်းအောင်လှိုင် ဘာတွေညာတွေနော်. ဘၣ်ဆၣ်သနာ်က့ နသုနာ်န့ၢ်မးဒံး ခွေးသဒေါဆာ ခွေးသဒေါဆာ မင်းအောင်လှိုင် သ့ၣ်ဒံး ဘၣ်လဲၣ်. နသုဟးမၤဟးဂီၤပှၤညီတဂၤ အသကဲးပဝးတဂၤတဂၤန့ၣ် ပှၤမတဂၤမးသကဲးပဝးတဟးဂီၤဘၣ်. ပှၤဟးဂီၤကဒါက့ၤလၢနသုကစၢ်လီၤ. ဖဲမဟါကဒီး ကျိဒိၣ်ထူလၢအဝဲဒၣ်နီၢ်ဆၢၣ်တိၣ်တဲတၢ်လၢ live ခိၣ် သုလဲၤကွၢ်မး. တၢ်လၢပှၤကညီတဂၤန့ၣ် အတဲလၢ ပဝဲပှၤန့ၣ် ပဟးတဲနါစိၤတၢ် အဃိသတးန့ၣ် ဝဲ ပမၤအီၣ် YouTube ယဲၢ်ကဲန့ၣ် တၢ်လၢပှၤမၤအီၣ် YouTube မ့ၢ်ဂ့ၤ ပှၤတဲတၢ်ကစီၣ်မ့ၢ်ဂ့ၤန့ၣ် ယအဲၣ်ဒိးတဲဝဲဒၣ်လၢ နတဲတၢ်မ့ၢ်တလိၤမ့ၢ်တဃီၤဘၣ် မတဂၤမးတဟဲအါပ့ၤနၤဘၣ်, မတဂၤမးတလဲၤကွၢ်နတၢ်ဘၣ်, မတဂၤမးတလဲၤကွၢ်န view ဘၣ်. နတဲဒၣ်ဘၣ်အဃိသတးန့ၣ် ပှၤကွၢ်ဝဲဒၣ်ဟီ, ဒီးပှၤညီလၢအကွၢ်တၢ်သ့ၣ်တဖၣ်နာ်က့န့ၣ် နသုလဲၤဆဲးကွၢ်တၢ်လၢပှၤ YouTube တခါတခါန့ၣ် ပှၤကွၢ်တၢ်န့ၣ် အဝဲဒၣ်မ့ၢ်ပှၤကွၢ်ထံကီၢ်ဖဲလဲၣ်, တၢ်လီၢ်ဖဲလဲၣ်, အမဲရကၤယိၤကီၢ်ဧါ, အဝဲဒၣ်ဟၢကီၢ်ပယီၤဧါန့ၣ် ဖျါခဲလၢာ်လီၤ. ပှၤကညီတဂၤတဲဒၣ်မ့ၢ်တဘၣ်ဘၣ်ခီဒုန့ၣ် မတဂၤမးဟီၣ်ခိၣ်ဒီဖျၢၣ်တကွၢ်အီၤဘၣ်. ဘၣ်ဒုန့ၣ် ဆ့ၣ်နီၤတဲဒၣ်ခံဂၤန့ၣ်လၢ ပှၤတဒူၣ်န့ၣ် မၤအီၣ် YouTube လီၤမတၤဒု, ပှၤမၤအီၣ် YouTube ဒီးနသုနာ်က့ဒီးသုမၤအီၣ်ပၠးမး. ကဲသိးပှၤမၤအီၤဒီး သုမၤတန့ၢ်ဘၣ် သုဆ့ၣ်နီၤသးကဲပှၤညီ. ကဲသိးဒီးလၢပှၤ view အီၤဒီးပှၤသု view တအိၣ်ဘၣ် သုဆ့ၣ်နီၤသးကဲပှၤညီ သုဟးတဲအီၣ်ပှၤဂ့ၢ်, ဘၣ်သးတဲအီၣ်ပှၤဂ့ၢ်တလိၣ်တဲလၢ live ခိၣ်, တဲအီၣ်ပှၤဂ့ၢ်နာ်က့ဒီး မုၢ်ဝါထီၣ်ဒီးကိးလီၤသးကစုကစု တဲအီၣ်ပှၤဂ့ၢ်လၢ phone ပူၤသ့သ့လီၤဒီး, ဘၣ်လဲၤတဲလၢလဲၤခိၣ် တမ့ၢ်တဲတၢ်လၢလဲၤထီၣ်လဲၤထီၣ်လဲၤတဲအီၣ်ပှၤဂ့ၢ်လီၤ. မ့ၢ်ဘျီတဲလီၤတဲမုာ်တၢ်ခံဂၤန့ၣ် တဲလၢပှၤတဲတရီတပါတၢ်မ့ၢ်မတၤဒု, တဲလီၤကစၢ်ဂ့ၢ်ပိာ်လီၤကစၢ်ခီၣ်လိာ်ဃံလီၤဒီးခံဂၤန့ၣ် ပှၤဟဲဆၢန့ၢ်ယၤန့ၣ် ယကနၣ် ယကနၣ်မ့ၢ်တကုာ်, လီၤလဲၤခံအိၣ်တထံၣ်ဒီး ကျိၣ်ဒိၣ်ထွံလဲၤတဲဒၣ် အဒ့မုၣ်ပအိၣ်လၢကီၢ်ချၢအံၤ ပမ့ၢ်မၤတၢ်မၤ, အဒ့မုၣ်အတဲဒၣ်ယဲအံၤ ပှၤတဒူၣ်န့ၣ် အတဲတၢ်ကစီၣ်န့ၣ်န့ၢ်စ့, အဃိသတးန့ၣ် အသုသ့ၣ်တဲတၢ်ကစီၣ်ဘၣ်တဲဆါကရၢမိၢ်ပှၢ် ဘၣ်တဲဆါမတၤဒု ဝဲဒၣ်ပတဲဆါကရၢမိၢ်ပှၢ် ပမ့ၢ်န့ၢ်စ့န့ၣ်ယါ, ပဆ့ၣ်နီၤတဲဆါဖးယံာ်လံ. လၢနသုန့ၣ်ဟီတၢ်တဘၣ်ဘၣ်သုတဲ တၢ်တဘၣ်ဘၣ်သုတဲန့ၣ်မး, ပှၤတ့ထီၣ်န့ၢ်ပၠးသုဟံၣ်ဖးဒိၣ်လၢယိၤကီၢ်န့ၣ် တဖျၢၣ်ဖျၢၣ်ခံဖျၢၣ်ဖျၢၣ် သုဟဲကီၢ်ချၢသုတဖံးတမၤနီတနံၤနံၤနီတသီသီဘၣ်. ဟဲကီၢ်ချၢအနံၣ် 10 ဘျဲၣ်ဟးဟံးကနဲပှၤဖိပှၤဝၤလီၤ. တဆံးတလဲၤမၤတၢ်မၤနီတသီ, အန့ၣ်န့ၣ် နကတဲလၢလၢပှၤတဲလၢ KTLA ဒိးန့ၢ်ဘၣ်ကျိၣ်ဒိးန့ၢ်ဘၣ်စ့, ပှၤတဲတၢ်ကစီၣ်လၢ KTLA န့ၣ် နဟးလူၤဃုပၠးစါ, လၢအတမၤတၢ်မၤဘၣ်တအိၣ်နီတဂၤဘၣ်. အိၣ်ကနဲလၢအမၤတၢ်မၤလီၤ. အတဆ့ၣ်နီၤအိၣ်ခိးအီၣ်တၢ်သဒီစါ, ဆ့ၣ်နီၤအိၣ်ခိးအီၣ်ဖိပျဲၢ်, ဆ့ၣ်နီၤအိၣ်ခိးအီၣ်မုၣ်ကမဲပျဲၢ်တအိၣ်နီတဂၤဂၤဘၣ်. အဃိန့ၣ် သုဆ့ၣ်သုတဲမ့ၢ်တၢ်လၢ live ခိၣ်ခံဂၤန့ၣ် ဒ်သိးဒီးသုပိာ်န့ၢ်လိာ်သးခီၣ်လိာ်ဃံ, နၤပိာ်န့ၢ်ယၤတထံၣ် ယၤပိာ်န့ၢ်နၤတထံၣ်လီၤမး. တုၤလၢကျိၣ်ဒိၣ်ထူတဲကဒါက့ၤအီၤလၢအဒ့မုၣ်ပအိၣ်ကီၢ်ချၢန့ၣ် ပမ့ၢ်မၤတၢ်မၤန့ၣ် ပလီၤဟံၣ်လဲန့ၣ်လီၤ. တလိၣ်လၢပှၤငါပှၤဘျီဒီး အဒ့မုၣ်အိၣ်က့ၤဃဲးတုၤလၢအကၠီတဲထီၣ်က့ၤလၢလၢတၢ်မၤဘျီ, တၢ်အဒ့မုၣ်တဂၤတမ့ၢ်မၤတၢ်မၤနီတဘျီဘျီဒီး လၢပကဲထီၣ်ပှၤကညီတဂၤ ပဆၢထၢၣ်လၢပကစၢ်ခီၣ်တန့ၢ်နီတဘျီဘျီဘၣ် ပဟးအီၣ်တၢ်လၢ ပှၤစုဒုၣ်ခံတီၤခံ ပှၤစုဃံၣ်စုဃိး ပှၤဟးကသါလၢပှၤနါဒ့ခံန့ၣ်, ပကဆ့ၣ်နီၤတဲတၢ်လၢ social media ခိၣ် ပကတဲဆါပၠးပှၤညီတဂၤတဂၤ, ပှၤကညီမဲာ်ဆှးမ့ၢ်သ့န့ၣ် ဆ့ၣ်နီၤတဲတၢ်ကဲန့ၣ်ကဘူၣ်ဘၣ်. နီၢ်ဆၢတိၢ် လၢကျိၣ်ဒိၣ်ထူခံဂၤန့ၣ်, ကျိၣ်ဒိၣ်ထူတဲ ပှၤတဒူၣ်န့ၣ်မၤအီၣ် YouTube နမၤပၠးမး, တလိၣ်လၢပှၤမၤအီၣ် YouTube ဘၣ်, တလိၣ်လၢပှၤမၤအီၣ် YouTube မတၤဒု YouTube ဘၣ်, သုမ့ၢ်မၤနာ်က့ ပှၤသုမၤတန့ၢ်ဘၣ်, အဘၣ်လဲၣ်, သုလဲၤကွၢ်ပၠးစၢ်သု view န့ၣ်, နသု share န့ၢ်လိာ်သးကွၢ်မး, ပှၤမတၤတဂၤလဲၤကွၢ်သုလဲၣ် ဝံၤလီၤဒီးမတၤတဂၤ share သုတၢ်လဲၣ်, အန့ၣ်န့ၣ် အဖံးအစၢအိၣ်ဖဲန့ၣ်လီၤဒီး, တသုတလိၣ်လၢဟးသးကဲၤပှၤညီလၢပှၤမၤအီၣ်ဝဲဒၣ် YouTube ပှၤမၤအီၣ်ဝဲဒၣ် Facebook, ပှၤမၤအီၣ် YouTube မၤအီၣ် Facebook မ့ၢ်အိၣ်ကဲသိးဒီးနသုတဲပှၤမတၤမးတလဲၤဖံးလဲၤမၤဘၣ်. သုမ့ၢ်မၤအီၣ်နာ်က့သုတန့ၢ်က့ၤဘၣ်မးနီၤ, အဘၣ်မတၤဒုအဃိသတးလဲၣ်. မ့မ့ၢ် Facebook ဒုဆိကမိၣ်တစိၤလၢသုသးအံၤသုခံဂၤန့ၣ် သုမ့ၢ်တဖံးတမၤနီတဂၤ, တစိၤလၢသုသးအံၤ ဖိလ့မ့ၢ်တလီၤန့ၢ်သုဟံၣ်လဲလၢယိၤကီၢ်, ဖိလ့မ့ၢ်တစၢန့ၢ်သုစ့, အဝဲဒၣ်ဝဲတဂၤန့ၣ် မ့ၢ်တဟးနီကါဘၣ်. နသုခံဂၤန့ၣ် နသုကဲထီၣ် homeless လၢထုးလံ မ့ၢ်ဆ့ၣ်နီၤမၤအီၣ်လၢ YouTube လၢ Facebook လီၤန့ၣ်, တၢ် ပှၤတကွၢ်နီတဂၤဂၤ, ပှၤတကွၢ်ဘၣ်ဆိ, တဲတၢ်မးမ့ၢ်ပာ်လီၤလၢ Facebook ပူၤမး မ့ၢ်ဟးမ့ၢ်တဟးကွဲးထီၣ် တၢ်ဂ့ၢ်ခိၣ်တီလၢတၢ်ဃၣ်ဃၢၤဘၣ် ပှၤတလဲၤဆီၣ်လီၤနီတဆိဘၣ်န့ၣ်. အဃိန့ၣ် နဆ့ၣ်နီၤသးကဲၤအီၤညီဖဲဟံၣ်ပူၤန့ၣ်, နဆ့ၣ်နီၤသးကဲၤအီၤညီဖဲဟံၣ်ပူၤန့ၣ် နကန့ၢ်ဧါ, အအံၤမး, တဲမ့ၢ်တၢ် live ခံဂၤန့ၣ် ပှၤလဲၤ live မ့ၢ်ဝဲတဂၤလီၤမ့ၢ်အံၤ. အန့ၣ်နကမၤအီၣ် YouTube လီၤပှၤညီ, ပှၤတကွၢ်သုတၢ်ဒီးသုတန့ၢ်စ့ဘၣ်န့ၣ် သုတဲတပီၤကလုၢ်တပီၤကျိၤဒီး, အဃိန့ၣ် နကဟးသးကဲၤလၢလၢပှၤကညီလၢလၢကဲလၢ KTLA န့ၣ် ပှၤငါအီၤလၢကျိၣ်လၢစ့, ဝဲပှၤမ့ၢ်ငါပှၤလၢကျိၣ်လၢစ့ဒီးဘၣ်ပီၤလီၤ. အအံၤခဲခါအံၤ ပကတူၢ်လိာ် BGF စ့လီၤ. ပကမၢသုးခိၣ်ဝဲဒၣ် သုးခိၣ်ဆံၣ်သူးငါပှၤ ပကတဲဂ့ၤသုးခိၣ်ဆံၣ်သူးလီၤ. အဘၣ်မတၤဒ်အဃိသတးလဲၣ်. န KNU ခိၣ်နၢ်တဒူၣ်န့ၣ် ဒိးသန့ၤအသးလၢဘိၣ်ဆံၣ်သူးလီၤဒီး, ဘိၣ်ဆံၣ်သူးမ့ၢ်တအိၣ်ဘၣ်ကသါမးတသ့ဒီး, ဘိၣ်ဆံၣ်သူးမ့ၢ်တဟ့ၣ်အီၣ်ဘၣ်မးတအီၣ်ဘၣ်ဒီး ကဲသဒီစါလဲလဲလီၤဒီး မ့မ့ၢ်လၢအဝဲသ့ၣ်အီၤတဲ ဘိၣ်ဆံၣ်သူးသ့မျိုးမျိုး, ဘိၣ်ဆံၣ်သူးဘၣ်လုၢ်အီၣ်ညါန့ၣ် စးထီၣ်လဲၣ်အမိၢ်ပှၢ်တုၤလၢအခံ, တၢ်ကၢၣ်သံတၢ်ကျူသံ, မ့မ့ၢ်လၢဟးဟံးပှၤဝၤ, ဟးတဲဆါပှၤဖိပှၤမါ, ဟးမၤဟးဂီၤပှၤကညီလၢ live ခိၣ် အန့ၣ်န့ၣ်သုခံဂၤန့ၣ် ကလဲၤထီၣ်တဲအီၣ်ပှၤဂ့ၢ်လၢလဲခိၣ်, သုတဲထံၣ်အီၤဒီးဘၣ်ကဒါသုကစၢ်, သုတဲခံထံၣ်ဘၣ်ကဒါသုကစၢ်န့ၣ် ပှၤကညီကီၢ်သိးနသုန့ၣ် သုတဖံးသုတမၤဘၣ်, ဘၣ်ဆၣ်သနာ်က့န့ၣ် သုဟံၣ်အိၣ်လၢယိၤကီၢ်ခံဖျၢၣ်ဖျၢၣ်သၢဖျၢၣ်ဘၣ်လီၤ. သုတူၢ်ငါအီၤလၢသုဟးတဲဆါတၢ်ဒီး, ဝဲဒၣ်ပတတူၢ်ငါအီၤဘၣ်, ဘၣ်လဲၤတၢ်မၤကိးနံၤဒီး ဘၣ်ဖံးဘၣ်မၤကိးနံၤဒဲးလီၤ. ပတကဲသိးနသုဘၣ်. မ့ၢ်ဘျီဒုန့ၣ် ပှၤပကဟံးပဖိဒီဒူၣ်ဒီထၢလီၤ ပဆ့ၣ်နီၤအီၣ်ပဖိပျဲၤသ့ၣ်တအိၣ်ဘၣ်. KTLA လၢကဲသဒၢစၢ်ကဲတမျၢ်န့ၣ်မး, အမါတမျၢ်အီၣ်တၢ်ဘၣ်. ကဲသိးဒီးနသုလဲၤလၢ အဝဲဒၣ် ပဒိၣ်ရူမတၤဒုရူ ယဝၤတအိၣ်ဘၣ် ယဖိန့ၣ် အဖိအပၢ်ကွၢ်ထွဲဘၣ်. ဘျီဒုန့ၣ် ပှၤဟ့ၣ်လီၤဟံၣ်လဲ, ပှၤဟ့ၣ်လီၤဖိသၣ်လဲ, ပှၤဟ့ၣ်လီၤမုၣ်ကမဲလဲ, တၢ်တဒူၣ်န့ၣ်မးန့ၣ် တမျၢ်ယလီၤ. တၢ်န့ၣ်တမျၢ်တၢ်မၤလီၤ. ဘၣ်လဲၤဟးလံၣ်အီၣ်လီတၢ်အဃိန့ၣ် တမျၢ်ယလီၤတၢ်န့ၣ်. ဟးကိးသုးခိၣ်အဲၣ်ခွံလၢတမျၢ်, သုးခိၣ်အဲၣ်ခွံဝဲကဲတမျၢ်နာ်က့န့ၣ် ဃ့အီၣ်ကမျၢၢ်အိၣ်ကမျၢၢ်မ့ၢ်တဒိးဝဲတအီၣ်ဘၣ်ဝဲဒၣ်ဘၣ်, လဲၤတမျၢ်ဝဲတန့ၢ်ဘၣ်. နသုဝဲန့ၣ် သုလဲၤလံၣ်ဘှဲၣ်မဲာ်ပှဲၤမဲာ်ဝဲဒၣ်, တၢ်လၢအဝဲဒၣ် social ရူသ့ၣ်, လူၢ်အဝဲ ပဒိၣ်ရူသ့ၣ်န့ၣ် ပှၤကညီအမဲာ်ဆှးမ့ၢ်သ့န့ၣ်မး ဟံၣ်ဒီတဖျၢၣ်ဒီပုၢ်ဝဲၢ်အပိာ်မုၣ်ပှဲၤပှဲၤန့ၣ်န့ၣ် ဝၤတအိၣ်နီတဂၤဘၣ်, အိၣ်ကန့ၢ်ဖိလဲလဲ, ဆ့ၣ်နီၤတမၤတၢ်နီတဂၤဘၣ်, တဂၤန့ၣ်ကဲထီၣ်တဒုဒုန့ၣ်, သူအိၣ်ဝါအိၣ်ဖုအိၣ်, ထီဒုတအိၣ်ဘၣ်, တွံၢ်ခံအီၤဒီးအိၣ်, စးထီၣ်မၤလၢအမိၢ်န့ၣ်, တဖံးတမၤဘၣ် ဆ့ၣ်နီၤအီၣ်နဲသလဲၣ် ပဒိၣ်တၢ်ဆီၣ်ထွဲမၤစၢၤ, အန့ၣ်န့ၣ် နီၢ်ဆၢတိၢ်နခးတဲ KTLA လၢ ကဲသဒၢစၢ်ဟးအီၣ်ဟးအီဘၣ်တၢ်မတၤဒု, လၢနသုကစၢ်န့ၣ်, ကဲသဒၢစၢ်န့ၣ် နၤတဂၤမးတကးဘၣ်, စးထီၣ်လၢနမိၢ်န့ၣ်သဒၢစၢ်, ဟဲခါန့ၣ်အနံၣ် 34, ဟဲခါန့ၣ်အနံၣ် 30 40 ဝဲမၤတၢ်မၤကဲကိးဂၤဒဲးလီၤ. တလဲၤဖံးလဲၤမၤနီတခီခီဘၣ်. နဘၣ်မၤလၢဟးစဲးဖိလၢပှၤဖိပှၤဝၤအိၣ်အီၤ, မ့ၢ်နမါဟဲလၢအမဲရကၤလံဧါ, နမါမ့ၢ်ဟဲအမဲရကၤ ယက့ၤလီၤဖျီသးလၢနၤ, တၢ်တဒူၣ်န့ၣ်ခီ နီၢ်ဆၢတိၢ်အမိၢ်န့ၣ်, နီၢ်ဆၢတိၢ်အဒီပုၢ်ဝဲၢ်တဒူၣ်န့ၣ် စ့ၣ်ဝံၤစါဝဲဒၣ်. မ့မ့ၢ်လၢတၢ်ဂ့ၤတၢ်ဝါခီဒ်န့ၣ် စ့ၣ်ဝံၤစါဝဲတချုးဘၣ်. လၢခးဟံးပှၤဖိပှၤဝၤန့ၣ် စးထီၣ်လၢမိၢ်တုၤလၢပုၢ်သဒါ, ဆ့ၣ်နီၤစ့ၣ်ဝံၤစါပှၤဖိပှၤဝၤအဂ့ၢ် အအံၤနဖိန့ၣ် တဲလၢကၠီၤလါထီၣ်အဖိန့ၣ် နလဲၤစၢကွၢ် DNA ဝံၤလံဧါ. လၢလီၤနခးတဲဆါပှၤညီတဂၤတဂၤအတၢ်အိၣ်မူန့ၣ် က့ၤကွၢ်လီၤဖဲနဟံၣ်ပူၤဃီပူၤန့ၣ်, ပဒ့ကဲကၤအီၤဒီး ပှၤကညီလၢအဖီၣ်ဆူၣ်ဖီၣ်ကၠီၤတၢ်ဒီး ဟဲအိၣ်ဖျဲၣ်ထီၣ်ဖဲနဟံၣ်ပူၤန့ၣ်လီၤ. ပှၤဖီၣ်ဆူၣ်ဖီၣ်ကၠီၤနသုဒီး ခီဖျိလၢသုထးခိၣ်သ့အဃိန့ၣ်လီၤ. နတလိၣ်ကိးနီၢ်ဆၢသုးခိၣ်ကျၢၢ်နဒါလၢထွံၣ်ဘၣ်. နကိးသုးခိၣ်ကျၢၢ်နဒါလၢထွံၣ်ပှဲၤထံၣ်လဲၣ်န့ၣ် ဒ်သိးဒီးနကိးဝဲဒၣ်နမိၢ်နီၢ်ဖီထိၣ်ကံၣ်လၢထွံၣ်လီၤ. အဘၣ်မတၤဒ်အဃိသတးလဲၣ်. ဟးကိးဝဲသူၣ်က့သးပှၢ်သူၣ်တဆးသးတဆးဘၣ်လၢထွံၣ်ထဲန့ၣ်မးန့ၣ် နမိၢ်န့ၣ်တတဲနၤနီတမံၤမံၤဘၣ်ဆိ, နမိၢ်ဃူပၠးလၢနၤန့ၣ် နမိၢ်နာ်က့ထွံၣ်ယဲလီၤ. နကိးသုးခိၣ်ကျၢၢ်နဒါလၢထွံၣ်ပှဲၤထံၣ်လဲၣ်န့ၣ် က့ၤဘၣ်ကဒါနမိၢ်နီၢ်ဖီထိၣ်ကံၣ်ကိးထံၣ်ဒဲးလီၤ. အဘၣ်လဲၣ်, အဖျါလၢအသိၣ်နၤကဲကဲန့ၣ်အဃိန့ၣ် ပှၤတဲလၢတဘၣ်ဆဲးအမိၢ်ဘၣ်အီၤန့ၣ် အမိၢ်အပၢ်သိၣ်တန့ၢ်ဘၣ်. တၢ်လၢနီၢ်ဖီထိၣ်ကံၣ်န့ၣ် အတသိၣ်ဒ်သိၣ်ဖိဘၣ်ဆိ, အအိၣ်မူဒ်သိးဒီးအဖိဒူၣ်န့ၣ်ကိးဂၤဒဲးအဃိသတးန့ၣ် အအံၤနကိးထွံၣ်နဒါထွံၣ်အူကွဲထွံၣ်မတၤဒုနာ်က့ နဆိကမိၣ်န့ၣ် ကဘၣ်ဒိဘၣ်ထံးပှၤတဒူၣ်န့ၣ်န့ၣ် ပှၤဘၣ်တကနၣ်နတၢ်ကစီၣ် နကိးထွံၣ်ပှဲၤထံၣ်လဲၣ်န့ၣ် ထွံၣ်န့ၣ်က့ၤဘၣ်ဒၣ်နမိၢ်နီၢ်ဖီထိၣ်ကံၣ်ကိးဖျၢၣ်ဒဲး. နတဲလၢပှၤဆါလီၤသး ပှၤဆါလီၤသးန့ၣ် အိၣ်ဖဲနဟံၣ်ပူၤယဲလီၤ. နမိၢ်နီၢ်ဖီထိၣ်ကံၣ်နာ်က့လၢညါခါလဲၣ် ဆါလီၤသးလၢကညီမုၣ်ဖိလ့န့ၣ် ကိးနံၤဒဲးကိးနၤဒဲးလီၤ. နပၢ်န့ၣ်အဖံးအီၣ်မၤအီၣ်တသ့ဘၣ်. အဘၣ်လဲၣ်အယီၢ်ဒ့က့ၣ် နမိၢ်ဒ်န့ၣ် ကဲသိးကလုၢ်အီၣ်နသုဒီပုၢ်ဝဲၢ်ခွံဂၤကန့ၣ်န့ၣ် ကဘၣ်ဟးဆါလီၤအခံမးလုၢ်အီၣ်နသု. နမိၢ်န့ၣ်ဆ့ၣ်နီၤန့ၣ် မၢအဖိမၤန့ၢ်အတၢ်လီၤ. နမိၢ်န့ၣ်လၢကဟိးကဂဲၤသိးပှၤမိၢ်ခးတူၢ်ငါအီၣ်ကတီဆါအီၣ်တၢ်မတၤဒ်လဲၣ် တအိၣ်နီတဘျီဘျီဘၣ်. စးထီၣ်လၢပှၤသ့ၣ်ညါဘၣ်အီၤန့ၣ် နဟါ တၢ်တဲလၢနတဲသ့ၣ်တဖၣ်န့ၣ် ဟဲအိၣ်ဖျဲၣ်ထီၣ်ဖဲနဟံၣ်ပူၤကိးဖျၢၣ်ဒဲးအဃိန့ၣ် နတဲကိးနံၤဒဲးကိးနၤဒဲး. ပှၤဟံးပှၤဖိပှၤဝၤဆူၣ်အီၤဒီး အိၣ်ဖဲသုဟံၣ်ပူၤန့ၣ်လီၤ. နကွၢ်မး ဒီပုၢ်ဝဲၢ်မုၣ်ဃုဂၤ ဝၤ 18 ဂၤန့ၣ် ဝဲပဒီပုၢ်ဝဲၢ်မုၣ်န့ၣ်လွံၢ်ဂၤ, ဝၤန့ၣ်ယဲၢ်ဂၤလီၤ. နဲနအါန့ၢ်မးပှၤခံဂၤလီၤဒီး နဝၤနသုဖိသုဝၤအါန့ၢ်မးပှၤအဂၤလၢအဆံညါဒီး အါန့ၣ်န့ၣ် နကဟးဆ့ၣ်နီၤတဲဆါပှၤညီ, လၢလၢနကဆ့ၣ်နီၤတဲဆါညါန့ၣ် က့ၤပိာ်လီၤဖဲနခီၣ်လိာ်ဃံန့ၣ် ပိာ်စးထီၣ်လၢနမိၢ်တုၤလၢနပုၢ်သဒါန့ၣ် အအံၤနမိၢ်ကက့ၤလီၤဖျီသးခူလၢဘၣ်အံၤတကဲထီၣ်လၢၤဘၣ်မ့ၢ်ဧါ. အဘၣ်လီၤ ခီဖျိလၢပတဲလီၤဆိအဃိသတးန့ၣ် တၢ်ဖုပှၢ်တဂၤန့ၣ်နာ်က့ အမါဟဲကီၢ်ချၢပီတုၤလီၤ. အန့ၣ်န့ၣ် အဲၣ်ဘၢပာ်အမါလၢနီၢ်ဖီထိၣ်ကံၣ်န့ၣ် လူၢ်အမါတဟဲကီၢ်ချၢဒံးဘၣ်န့ၣ်လံ. မိၢ်အီၤဒီးဟံၣ်ပှၤဖိဟံၣ်ပှၤ ပှၤဟးမၤလီၤဖးပှၤဟံၣ်ဖိဃီဖိ, ဖိအီၤဒီးက့ၤအိၣ်မူကဒါကဲန့ၣ် မိၢ်နာ်က့အိၣ်ဃူဖိလီၤ တဲလၢအဖိန့ၣ်တဲတၢ်ဘၣ်လီၤ. ပာ်ဝဲဒၣ်လၢအတဲန့ၣ် ဘၣ်ကိးထံၣ်ဒဲး ဖဲမဟါကတဲလၢကျိၣ်ဒိၣ်ထူအဝၤ ကျိၣ်ဒိၣ်ထူခံဂၤန့ၣ် ပာ်လီၤသးလၢခံဂၤန့ၣ် တဲတၢ်ဘၣ်ကိးထံၣ်ဒဲးလီၤ. ပှၤဟးဃၢၤ ကယဲၢ်မ့ၢ်ပှၤကညီအိၣ်လၢ KTLA အကျါန့ၣ် တဲတၢ်တဘၣ်ဘၣ်. ပှၤကညီလၢအတဲတၢ်မ့ၢ်ဘၣ်န့ၣ်မး အတလိၣ်လၢအိၣ်လၢ KTLA အကျါ အိၣ်လၢ KNLA အကျါ အိၣ်လၢဝဲဒၣ်ကျါဘၣ်. ပှၤကနၣ်ဘၣ်လီၤ. ပှၤကညီလၢအတဲတၢ်ကစီၣ်လၢ KNU အကျါန့ၣ် ပှၤလဲၤကွၢ်အတၢ်ကစီၣ်ဒီဒူၣ် အဘၣ်လဲၣ်. ပှၤဒၣ်ပှၤတဲန့ၣ် ပှၤတဲလၢအတၢ်ကဲထီၣ်အသး တၢ်ဘၣ်လီၤသးအဃိန့ၣ် ပှၤတဲဒၣ်ကဲကဲန့ၣ်အဃိန့ၣ် ပှၤလဲၤကွၢ်ဝဲဒၣ် နသုဝဲတမ့ၢ်လၢသုတဲဒၣ်ကဲကဲန့ၣ် နသုတဲဒၣ်တမ့ၢ်အယၤယၤ အဃိန့ၣ် သုလဲၤကွၢ်ဘၣ် သုတဲလၢသုတဲတၢ်မ့ၢ်တၢ်တီဘၣ် တကနၣ်သုတၢ်ဘၣ်ဆၢဝဲလဲၣ်. တဲတၢ်န့ၣ် အပတီၢ်တအိၣ်နီတမံၤမံၤဘၣ်ခီ. နီၢ်ဆဲးတိတဲပၠးဒၣ်ဒ် ပှၤတဒူၣ်န့ၣ် ပလဲၤတဲဃုာ်တမုာ်ဘၣ် တဲဝဲဒၣ်. အဝဲ ပမ့ၢ်တဲဃုာ်န့ၣ် ပပတီၢ်ဖုၣ်န့ၢ်မးအဝဲသ့ၣ် နပတီၢ်န့ၣ် အဝဲဒၣ်လၢခီၣ်ဖံးဖီလာ်ဒံး တဲလၢလၢခီၣ်ညါခိၣ်တဂ့ၤ. အဃိသတးန့ၣ် နဘၣ်ကွၢ်လၢန view ပှၤကညီတဂၤလၢအဝဲတဲတၢ်မ့ၢ်ဝဲဒၣ်န့ၣ် ပှၤလဲၤကွၢ်ကမုာ်လီၤ. မၤအီၤ YouTube အီၤဒီးတပိာ်ဘၣ်. ပှၤမ့ၢ်လဲၤဟံးန့ၢ်အ video မ့ၢ်ပာ်လီၤလၢ YouTube ပူၤအီၤဒီး ပှၤ YouTube လၢပှၤတလဲၤကွၢ်လၢၤဘၣ်. နသုပတီၢ်န့ၣ် ထဲထဲန့ၣ်လံဒီး နသုဟးတဲပှၤညီဘူးဒံး. မ့မ့ၢ်လၢ အဝဲဒၣ်သုးသ့ၣ်လၤကပီၤဂ့ၤဝဲစးထီၣ်လၢအမိၢ်တုၤလၢအဒီပုၢ်ဝဲၢ်ကိးဂၤဒဲးထံဧါ. ဝဲန့ၣ်တဲပှၤညီနတလိၣ်ကနၣ်လၢၤဘၣ်. ခဲခဲအံၤတဂၤမးတဂ့ၤဒီး အကၠီတဂၤန့ၣ်ဒီးနာ်က့ မၤနၢၤတပှၢ်မါန့ၣ်တုၤလၢလီၤအၢထံသံ အဒီပုၢ်ဝဲၢ်မုၣ်တဒူၣ်န့ၣ်နာ်က့ ဟးဟံးတပှၢ်တၢၢ်ပှၤဝၤန့ၣ် တုၤလၢအပၢ်တဂၤန့ၣ် ကၢၢ်လီၤဝ့ၤကီၢ် အပၢ်တဂၤန့ၣ် ဆဲးဒိၣ်ထ့ၣ်ထ့ၣ်ထၢၣ်မူထၢၣ်ဖးထီၣ်ဒီတိာ်န့ၣ် အကစၢ်သးစိာ်ကိညၣ်ဒံး လၢအဖိမုၣ်သ့ၣ်တဖၣ်တၢ်အိၣ်မူသကဲးပဝးအစီၤစဲးန့ၣ် ဘၣ်ကၢၢ်လီၤဝ့ၤကီၢ်န့ၣ် အန့ၣ်န့ၣ် နကတဲဘၣ်ညီလၢဘှီဝဲတၢ်အိၣ်မူ ဘှီမတၤဒုး က့ၤဘှီလီၤဖဲသုကစၢ်န့ၣ် သုကစၢ်မးသုတဘှီသးနီတဂၤဘၣ်. ဟံးဝၤတဂၤ အနီၢ်လၢအဒိၣ်တဂၤန့ၣ် ဟံးဝၤတဂၤ တလါလီၤ. စံၣ်ပိာ်ဝၤပိာ်ခွါခံလၢသီတဂၤ စံၣ်ပိာ်ပိာ်ခွါခံလၢသီတဂၤဒီး ဟဲတုၤလၢ Netherlands အဝၤန့ၣ် ကမၤကဒါအဒ့မုၣ်သဒါ အပၢ်ကၢၢ်သံလီၤဝဲသး ဝံၤလၢအဝၤလဲၤအိၣ်လၢထီၣ်အပူၤ ပာ်လီၤဝၤလၢထီၣ်အပူၤလီၤဒ်န့ၣ် က့ၤလီၤဟံးဒီးဝၤတဂၤလၢယိၤကီၢ် လုၢ်အီၣ်ပၠး ဝံၤလၢဟဲက့ၤထီၣ်ကဒါဒီး ဝၤလၢယိၤကီၢ်ဂၤန့ၣ် တဘၣ်သးလၢၤဘၣ် တၢၢ်ကွံာ် တၢၢ်ကွံာ်လီၤခဲခဲဒီး ဝၤလၢအန့ၢ်ဝဲတလါ အတၢၢ်ဝဲဝဲတဂၤန့ၣ် အဲၣ်ဘၢဝဲတဂၤန့ၣ် ကက့ၤဟံးကဒါဒီးဝဲဒီး အန့ၣ်န့ၣ် နသုတၢ်အိၣ်မူန့ၣ် န့ၣ်မးန့ၣ် ပတတဲတဂၤဝံၤတဂၤ တဂၤတဂၤ history ဘၣ်. အန့ၣ်န့ၣ် သုတဲပှၤညီဘူးဒံး စးထီၣ်လၢနမိၢ်လၢနဒီပုၢ်ဝဲၢ်မုၣ်ကိးဂၤဒဲး မ့ၢ်မၤထီၣ်ဃဲသဲယိာ်တဖျၢၣ်န့ၣ်လံ. မ့ၢ်တဘၣ်လိၣ်ဟးငါလၢဃဲသဲမုၣ်လၢဃၣ်ဃၢၤဘၣ်. မ့ၢ်ဟးငါဃဲသဲမုၣ်ဃၣ်ဃၢၤန့ၣ် ဘၣ်သ့ၣ်ပှၤကညံးန့ၣ် သုလဲအလဲအဘူးအလဲဒံး. စူၤဃာ်သုဒီပုၢ်ဝဲၢ်မုၣ်တဒူၣ်န့ၣ် အီၣ်ပဒိၣ်စ့န့ၣ် ဆ့ၣ်နီၤအီၣ်ပဒိၣ်စ့န့ၣ် စူၤဃာ်စ့န့ၣ် စူၤစူၤစူၤမ့ၢ်ဝံၤလီၤဒ်န့ၣ် တုၤလၢမ့ၢ်ပှ့ၤန့ၢ် hotel တဖျၢၣ်လံဘျီဒ်န့ၣ် က့ၤလီၤဖှိၣ်ဒီဒူၣ်စးလၢမိၢ်တုၤလၢပုၢ်သဒါန့ၣ် ဝဲန့ၣ်တလိၣ်ငါလၢဃဲသဲမုၣ်လၢၤဘၣ်ရှ့ ဒီးခံသ့ကိးဂၤဒဲးလံ. တဲတထံၣ်န့ၣ် အိၣ်ကနဲၣ်လၢ ပှၤတဲဒၣ်န့ၣ် တဘၣ်ဘၣ် ကစၢ်တဲဒၣ်ဘၣ်လီၤ. ကစၢ်တဲဒၣ်ဘၣ်ဒီး တဲဘၣ်လီၤဝဲကစၢ်သးန့ၣ် ပှၤဒၣ်ပထံၣ်ဘၣ်န့ၣ် ပှၤဟံၣ်တဖျၢၣ်န့ၣ် ပှၤမ့ၢ်ဟးဂီၤနာ်က့ ပှၤဟးဂီၤတဂၤလီၤ. ပှၤဒီပုၢ်ဝဲၢ်တဒူၣ်န့ၣ် နၢ်မ့ၢ်က့ၣ်နာ်က့ နၢ်က့ၣ်ကြီတဂၤလီၤ. ဝဲအံၤန့ၣ်ဒီးဟံၣ် အဃိန့ၣ် တလိၣ်နီၢ်ဆိသုဟးတဲပှၤညီဘၣ်. ကဲသိးဒီးနသုတမီၢ်ယသိး နတကျ့မဲာ် နကျိဒိၣ်ထူ နနီၢ်ဆၢၣ်တိၢ် နသုတိတဲာ် နသုတဒူၣ်န့ၣ် သုကတဲယၤ, ဝံၤန့ၣ် အဝဲဒၣ်ဖးဒါပံာ် ဟးမၤထီၣ်န့ၢ် ယတၢ်ဂီၤတၢ်ဖီၣ် ယတၢ်ကလုၢ်ဒီဒူၣ်ဒီထၢဟးရၤလီၤဝဲ, သုဆိကမိၣ်န့ၣ်သုကမၤယၤထဲထဲန့ၣ်န့ၣ် ယသူယသ့ၣ်မ့ၢ် ယသုမၤလီၤ ယသူယသ့ၣ်ယလၤကပီၤနာ်က့န့ၣ် ပှၤကညီလၢသ့ၣ်ညါယၤန့ၣ် အတကွၢ်ယၤဒ်သိးဒီးလၢသုဟးဖိးလီၤယတၢ်ဘၣ်. အတကွၢ်ယၤဒ်သိးဒီးလၢတၢ်ကလုၢ်လၢသုဟးမၤထီၣ်န့ၢ်ဘၣ်. တၢ်လၢပှၤကညီန့ၣ် အဝဲအိၣ်မူဒီးအကစၢ်ဒၣ်ဝဲ အကစၢ်ပတီၢ်လၢအဝဲကပတီၢ်လီၤ. ကဲလီၤသုဟးတဲဟးဂီၤ သုဟးမၤဟးဂီၤယၤဒံးဘၣ်. ယမ့မ့ၢ်ဘၣ်ဖုးပှၤကညီကဲကဲန့ၣ်တကလုာ်န့ၣ် ယတၢ်အိၣ်မူတနံၤမးတနံၤန့ၣ် ယတဃံယတလၤတထဲဘၣ်. နဝါ ယကစိာ်ပျၢ်တဲာ်ဝဲဒၣ်ဝံၤ ယကကဲပှၤကညီဒ်လဲၣ်တကလုာ်လဲၣ်. ပှၤမ့ၢ်တဲလၢသုတၢ်ကူၣ်ဘၣ်ကူၣ်သ့တအိၣ်ဘၣ်. ဘၣ်ဆၣ်သနာ်က့ တၢ်ကူၣ်ဘၣ်ကူၣ်သ့မ့ၢ်အိၣ်ဒီးသုသးတဆးဘၣ်မ့ၢ်နသုန့ၣ်, ဒ်သိးလၢသုခိၣ်သုနၢ်လၢသုပာ်ဒိၣ်ပာ်ထီတဒူၣ်န့ၣ်လီၤ. ဝံၤန့ၣ် ဖးဒါပံာ်နာ်က့ အမါအိၣ်ဒီး အမါဖိသၣ်အိၣ်လၢဘီကီးန့ၣ် တၢ်တဂၤနာ်နာ်က့ ပ့ၤပိာ်လဲလိာ်လီၤ. အဝၤခီဒုလၢလၢအံၤန့ၣ် ဟးလံၣ်အီၣ်လီတၢ် ဟးအီကသံၣ်ကသီ ဟးဆါကသံၣ်ကသီဆၢန့ၢ်အီၤက့, လဲၤပှ့ၤဟီၣ်ခိၣ်လီၢ်လၢဖးအါမတၤဒုအါလဲၣ်. တၢ်နါစိၤလဲလဲလီၤ. ဝံၤန့ၣ် ဟးတီၢ်ဖိ ဟးတီၢ်ဖိလၢပှၤညီဝံၤလီၤန့ၣ် ဟးအ့ၣ်လိာ်သးလၢပှၤညီ တနံၤညါပတတဲတၢ်ကစီၣ်ဘၣ်, ပတဲပှၤနါစိၤထီးကလဲာ်တဒူၣ်န့ၣ်လီၤ. ဘၣ်သးက့ၤမီလီၤကဒါယၤမီခီ, ယတပျံၤနသုနီတဂၤဘၣ်. ဆိကမိၣ်န့ၣ် ယသးနီၢ်ဆၢတိၢ်သ့ၣ်တဲပှၤဆိၣ်ပှၤကိးပှၤ နီၢ်ဟိးထဲဃဲသဲမုၣ်ကၠီနဒါမါဖိသၣ်မတၤဒု သုဆိကမိၣ်န့ၣ်ကဆါန့ၣ် တယုၢ်ယၤ. တၢ်တဲယယဲန့ၣ်န့ၣ် ပလဲၤခီဖျိဘျဲလံ. တဲယၤတနၢၤလၢၤဘၣ်ဘျီဒုန့ၣ် မၤက့ၤဝဲယဲလဲၣ်နသ့ၣ်ညါ. တဘျီညါအံၤ ပထးတဲပှၤညီလၢၤဘၣ် ပတၢ်ကစီၣ်အိၣ်ပကစၢ်ကတဲလီၤ. စးထီၣ်လၢအက့ၤတဲကဒါတၢ်ကစီၣ်န့ၣ် နီၢ်ဟိးထဲအမံၤထီၣ်ပှဲၤဖျီလဲၣ်. အဘၣ်လဲၣ် နီၢ်ဟိးထဲသ့ၣ်ညါအဝဲသ့ၣ်ဂ့ၢ်ဝဲသ့ၣ်ကျိၤ စးထီၣ်လၢအမိၢ်တုၤလၢအပုၢ်သဒါအဃိသတးန့ၣ် နီၢ်ဟိးထဲမ့ၢ်စဲးတဲန့ၣ် အသးကိၢ်လၢပှၤကသ့ၣ်ညါအါထီၣ်အဃိန့ၣ် နီၢ်ဟိးထဲမ့ၢ်ပှၤဂ့ၢ်တဂၤမ့ၢ်တသ့ၣ်ညါဘၣ် နီၢ်ဟိးထဲတဟးတဲကြီနီတဘျီဘၣ်. နကွၢ်လၢ ယတဲကၠီၤဖှ့လဲၣ်န့ၣ် ပှၤဝၤ ကၠီၤဖှ့လဲၣ်န့ၣ် ပှၤဝၤတနာ်အီၤယၤဘၣ် တဲလၢယတဲဟးဂီၤန့ၣ် လၢခံကစၢ်ဟီၣ်မုာ် အဃိန့ၣ် သုမျိုးတမျိုးန့ၣ် မၤနီတမံၤတဂ့ၤ ဆ့ၣ်နီၤဒီးခံဒီမျိုးန့ၣ် ဆ့ၣ်နီၤဒီးခံဝံၤန့ၣ် က့ၤဟံးဝဲလၢယိၤကီၢ်န့ၣ် တဂၤဝံၤတဂၤ တဂၤဝံၤတဂၤန့ၣ် မ့ၢ်ဘၣ်သးဒ်ဒီးလုၢ်အီၣ်ပၠး တ့ထီၣ်ပၠးန့ၣ်လၢဟံၣ် တုၤလၢမ့ၢ်တဘၣ်သးနီတစံၣ်လီၤ ဒိးထီၣ်လၢသီတဂၤ အန့ၣ်န့ၣ် နသုတၢ်အိၣ်မူန့ၣ် သုကဟးတဲပှၤညီ နဲနက့ၤလီၤလၢသုးက့လွံၢ်န့ၣ် ကၠီၤလါထီၣ်မၤမၤ ကၠီၤဖိလ့မၤမၤ အဝဲဒၣ် ကၠီၤဖှ့လဲမၤမၤ လၢခံနၤမဲာ်ခးလၢကၠီၤဖှ့လဲန့ၣ် နဖိသၣ်န့ၣ် နလဲၤစံးဝဲ DNA ဒံး နစံးကဘိၣ်ဧါ. ဒီးခံန့ၣ် ဒီးန့ၣ် ဒီးဒီမျိုး ပှၤကိးဒၣ်တၢ်မၤဒီး တၢ်ဒီးမျိုး ကဲသိးသုတဲနီၢ်ဟိးထဲန့ၣ် နီၢ်ဟိးထဲဒီးခံ နီၢ်ဟိးထဲလဲၤဒီးခံနာ်က့ မ့ၢ်ဒီးန့ၣ် ကဒီးလၢဟိးထဲပူၤလီၤ. တၢ်နီၢ်ဟိးထဲ first star တဟးဒီးလၢထံကျိကပၤမတၤဒုကပၤဘၣ် နီၢ်ဟိးထဲန့ၣ် ဘၣ်မနုၤလၢနသုတဒူၣ်န့ၣ် သုဘၣ်ဟးဒီးခံလၢထံကျိကပၤလၢပှၤဟံၣ်ကပိာ်ကပၤလဲၣ်. ပှၤဖိပှၤဝၤလဲၣ်လဲၣ်အဃိန့ၣ် ဘၣ်ဟးမၤခူသူၣ်ခူလ့ၤအဃိန့ၣ် နဆိကမိၣ်န့ၣ် တၢ်တဲကဲပှၤတဲတသ့ဘၣ်န့ၣ် တၢ်တဲကဲပှၤတဲသ့ဒီဒူၣ် မ့ၢ်သ့မ့ၢ်ဘၣ်န့ၣ် မ့ၢ်သုဒီပုၢ်ဝဲၢ်မုၣ်တဒူၣ်န့ၣ် ဂ့ၤလၢ ဟံၣ်ဖိဟံၣ်ဝၤန့ၣ် ဖိဝၤအိၣ်ယံၤလိာ်သးဒီးပုၢ်ဝဲၢ် မ့တမ့ၢ်ဘၣ်န့ၣ် နီၢ်မၤဒ့မုၣ်မၤကၠီမၤမၤပ့ၤပိာ်လိာ်သးဖဲန့ၣ် ဝံၤန့ၣ် ဖိဟဲထီၣ်န့ၣ် တလၢတပှဲၤလၢၤဘၣ်, စုခီၣ်တလၢတပှဲၤလၢၤဘၣ်, ထးခိၣ်ထံယွၤ ထးခိၣ်နိယွၤ, မဲာ်သၣ်ချံပ့ၤသူၣ်ပ့ၤသ့တနီၤ, တၢ်လၢကၠံန့ၣ် နမၤလိာ်သးကဒဲကဒဲန့ၣ် အဝဲဟဲထီၣ်ဖိသၣ်န့ၣ် ဟဲထီၣ်တသ့တဂ့ၤဘၣ်. ဘၣ်တဲသုပတီၢ်တထဲန့ၣ်ညါ သုတဘၣ်သးဆီၣ်ထွဲဘၣ်သး KTLA ဘၣ်ဆိ, သုတလိၣ်မၤဟးဂီၤဘၣ်. သုမ့ၢ်သ့ၣ်ညါလၢအတၢ်လီၢ် တၢ်နီၣ်ဂံၢ်တၢ သုတဲ KTLA တၢ်လီၢ်တၢ်ကျဲတအိၣ်ဘၣ်, KTLA တကျိးသံနီတဂၤဘၣ်, ကဲသုးခိၣ်သုးနၢ်နာ်က့ ပှၤဟ့ၣ်ကြီအီၤဆၣ်, သုမ့ၢ်သ့ၣ်ညါလၢလၢပှၤသ့ၣ်တဖၣ်န့ၣ် အတကျိၤတကျဲဘၣ်, ပှၤဟ့ၣ်ကြီဆါလီၤဝဲဒၣ်ဘၣ်န့ၣ်, သုတလိၣ်နၢ်ဆၢဂုာ်ကျဲးစၢးမၤဟးဂီၤဘၣ်. အဝဲသ့ၣ်ကစၢ်ဒၣ်ဝဲန့ၣ် ပၢလီၤသးမ့ၢ်တသ့ဘၣ်န့ၣ် အဝဲသ့ၣ်ကစၢ်ဒၣ်ဝဲဟးဂီၤလီၤ. အဘၣ်လီၤ သုဘၣ်သူၣ်ကိၢ်သးဂီၤလၢအကလဲၤထီၣ်လဲၤထီဘျီဒီး သုဘၣ်ဂုာ်ကျဲးစၢးမၤဟးဂီၤန့ၣ်, အခီပညီန့ၣ်သုသ့ၣ်ညါ KTLA န့ၣ် အဂံၢ်ကဆူၣ်န့ၣ်မး သုကဒိၣ်စိဒိၣ်ကမီၤလၢသုမဲာ်ညါ သုသးကိၢ်အဃိန့ၣ် သုဘၣ်ဂုာ်ကျဲးစၢးမၤဟးဂီၤ. မ့မ့ၢ်ယဲသိးဒီး သုတဲဆူးတဲဆါ သုတဲဟးဂီၤပှၤသူၣ်ပှၤသးဒ်န့ၣ်န့ၣ်, တၢ်ဆၢကတီၢ်န့ၣ် သုတဘၣ်လိၣ်နီၢ်ဆိ အဝဲဒၣ် မၤလၢာ်ဂီၤတစဲးကူတစဲးကၤလၢကဘၣ်တဲဟးဂူာ်ဟးဂီၤဒၣ် မၤဟးဂီၤသုသုးသ့ၣ်သုလၤကပီၤဘၣ်. ပှၤဝဲမိၢ်ပှၤတဲလၢနက့ၤလီၤဟံးနဝၤမတၤဒုး နမိၢ်န့ၣ်ကက့ၤလီၤဟံးပှၤဝၤ ကျိၣ်စ့လၢပှဲၤဘၣ်. ဝံၤန့ၣ်သုက့ၤလီၤလၢအီၤတသ့ကိးဂၤဒဲးဘၣ်အဃိန့ၣ် တက့ၤလီၤလၢၤဘၣ်. နဝၤ စကဲမူန့ၣ် ဟး attack ပှၤ family နသု attack ယ personal ယလီၤ. ယ attack သု personal လီၤ. နလၢညါခါန့ၣ် ယတတဲနမိၢ်နီတဘျီဘၣ်, ယတဲနပုၢ်နဝဲၢ်နီတဂၤဘၣ်, ယတဲနၤတဂၤလီၤ. ဘၣ်ဆၣ်သနာ်က့န့ၣ် သုဒီပုၢ်ဝဲၢ်မုၣ်ထီၣ် အဝဲဒၣ်တၢ်သူတူၢ်ခံဂၤ, ထီၣ်ဝါထီၣ်သူထီၣ်ကဟံးတဒူၣ်န့ၣ်, ကွၢ်လီၤဒၣ်လၢလဲၤခိၣ်စ့ခီယၤဒီဒူၣ်န့ၣ်, သုစးထီၣ်ဆိ ဘၣ်ဆိကမိၣ်လၢယအိၣ်ထါမ့ၢ်ဟ့ၣ်ယလဲၤကတၢၢ်, ထါမ့ၢ်ဟ့ၣ်လဲၤကတၢၢ်နာ်က့ မရၤမးတခဲသုဘၣ်. တၢ်အံၤတမ့ၢ်ထါမ့ၢ်ဟ့ၣ်ဘၣ်. အဘၣ်လီၤနမၤထီၣ်န Facebook လၢပှၤတဖျၢၣ်န့ၣ် နဘၣ် block ဃာ်ယၤ, နပျံၤယၤလီၤသု. ဖဲတတဲတၢ်ကစီၣ်တသီခံသီန့ၣ် ဂဲၤကျံၣ်လဲလိာ်မး, လၢခီၣ်ဒုးဘၣ်တဖံးဖိန့ၣ် အန့ၣ်န့ၣ် နသုဒီဒူၣ်ဒီထၢသုကကိးစကဲမူလၢဃဲသဲမုၣ်ဒီတဟံၣ်န့ၣ် သုကိးယၤလၢဃဲသဲမုၣ်န့ၣ်, ဒီပုၢ်ဝဲၢ်မုၣ်လွံၢ်ဂၤဝၤယဲၢ်ဂၤဝဲဒၣ်ပှၤန့ၣ်, နဲနသုဝဲဒီပုၢ်ဝဲၢ်မုၣ်ဃုဂၤဝၤ 16 ဂၤန့ၣ်, မတၤကဲဆိဃဲသဲမုၣ်လဲၣ်, မတၤဂၤဒိးခံသ့တဂၤလဲၣ်. ဒိးခံတပၤဒုး ပဒိးပြၢသုတနၢၤဘၣ်. အဘၣ်လဲၣ် တၢ်လၢပှၤခီၣ်ဖုၣ်န့ၣ် အဒိးခံထၢ, ဝဲဒၣ်ပခီၣ်ထီပဒိးခံထၢထၢတန့ၢ်ဘၣ်. န့ၣ်နီၢ်ဆၢၣ်တိၢ် တိၢ်နီၣ်ဂၤ နီၢ်ဖီထိၣ်ကံၣ်နာ်က့ ပာ်ဒိၣ်ပာ် အဝဲဒၣ်နံၤဟ့ၣ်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 လၢအဖိကပၤန့ၣ်, သးပှၢ်သံလံချီတဘၣ်ဒီဘၣ်ဂၤတၢ်ဘၣ်. တၢ်န့ၣ် နီၢ်ဖီထိၣ်ကံၣ်အတၢ်အိၣ်မူအဟံၣ်ဖိဃီဖိ, အဃိန့ၣ် သုကဘၣ်သ့ၣ်ညါ ဝဲတနံၤညါ ပတတဲတၢ်ကစီၣ် တဲတၢ်ကစီၣ်လၢခဲမဟါမး, ပကဘၣ်တဲပှၤဂ့ၢ်လီၤ. ပှၤတဒူၣ်အံၤအဂ့ၢ်န့ၣ် နကဘၣ်တဲမးလီၤ. အဝဲသ့ၣ်ကနၢ်ဟူဘၣ်က့ၤဝဲဒၣ် မ့တမ့ၢ်ဘၣ်န့ၣ် အဝဲသ့ၣ်တသ့ၣ်ညါလီၤအသးဘၣ်. ပကစၢ်ဂ့ၢ်မး ပှၤခါဃၢၤဘၣ်ဟဲတဲပၠးပှၤန့ၣ် ပှၤကညီတဂၤန့ၣ် ပှၤဖးနးလံ. ပှၤကညီတဂၤန့ၣ် တုၤလၢအကစၢ်ဂ့ၢ်မးန့ၣ် တသ့ၣ်ညါလီၤဝဲဒၣ်ဘၣ်, ပှၤဘၣ်တဲအီၤမးသ့ၣ်ညါဝဲဒၣ်န့ၣ်. ထီၣ်ဒီမျိုးလီၤ, သုမ့ၢ်အီၣ်ထီၣ်န့ၣ် ယဲသိးသုအီၣ်နီၢ်ဆဲးတိၢ်အမျိုးတမျိုးန့ၣ်လီၤ. ထီၣ်န့ၣ်ထီၣ်ဝါအိၣ် ထီၣ်သူအိၣ် တၢ်သူတွံၢ်ခံအိၣ်, ဘၣ်အၢသံတအကိာ်ဘိတဒူၣ်န့ၣ်, လီၤဘူးအီၤညါန့ၣ် အဒီပုၢ်ဝဲၢ်န့ၣ် အိၣ်ညၣ်သူတနီၤ ညၣ်ဝါတနီၤထံဧါ, တၢ်တမ့ၢ်အပၢ်တပၢ်ဃီ. မုၢ်ဝါထီၣ်ဒီး ထွံၣ်ကၠီၤန ထွံၣ်ကၠီၤန ထွံၣ်ဖးနဒါ ထွံၣ်အူကွဲၤ, နကိးထွံၣ်ပှဲၤထွံၣ်လဲၣ်န့ၣ် က့ၤဘၣ်ဒၣ်နမိၢ်ကိးထွံၣ်ဒဲးလီၤ. သုကဘၣ်ပတုာ်အီၣ်ထီၣ်ညၣ်နဝၤ, တၢ်လၢထီၣ်န့ၣ်ဘၣ်အၢ, နဒိးအီၣ်လၢထံဝံၤနာ်က့ဘၣ်အၢလီၤ. နကွၢ်စၢ်နီၢ်ဆၢတိၢ်ဒီပုၢ်ဝဲၢ်တဒူၣ်န့ၣ် ကွၢ်တၢ်လၢ live ခိၣ်န့ၣ်, နဒ့ခံကၢ်တဒူၣ်န့ၣ် နက့ၤကွၢ်ဝဲလၢထီၣ်န့ၣ်တဒုဃီ ထီၣ်န့ၣ်လၢထီၣ်ကဟံးသူသူတဒူၣ်န့ၣ်, ဝ့ၢ်နီၢ်ဆၣ်တိၢ်ဝဲ မ့ၢ်လဲၣ်လီၤန့ၣ် မၤလၢ filter ဝါဖျီၣ်ဒံးအီၤ ခီၣ်ကံၣ်ဒုန့ၣ် ဝါဖျီၣ်ခီၣ်ဒ့န့ၣ် ဖုဖုဘိဝါဖျီၣ်န့ၣ် ကဲထီၣ်ဝါတဒူၣ်န့ၣ် ဝဲဒၣ်ပှၤန့ၣ် ပတဲတၢ်တဲတရီတပါသ့, ပတဲတၢ်မိၣ်နီၣ်သ့, ဟဲတၢ်တဲတရီတပါ ဘၣ်တဲတၢ်တဲတရီတပါလီၤ. ဟဲတၢ်တဲနါစိၤ ဘၣ်တဲတၢ်တဲနါစိၤလီၤ. တဘၣ်ဆိကမိၣ်လၢလၢပှၤတဲတၢ် ပှၤဆိတၢ်သ့ထဲမးမိၢ်နီၢ်ဆဲးတိၢ်တဂ့ၤ. အံၤဖးသီခါတဂၤန့ၣ်နာ်က့ တဘၣ်သးလီၤဖိပျဲးဘၣ်န့ၣ် ဟးစံၣ်အီၣ်စံၣ်အီၣ်လီၤန့ၣ် ဟးဒိလီၤ video လၢက့ၤလံ. နမ့ၢ်က့ၤနီၢ်ကီၢ်န့ၣ် ဖးသီခါ နအိၣ်တုၤလၢယိၤကီၢ်နလဲၣ်လီၤမ့ၢ်မိၢ်နီၢ်နီၢ်ဖးယံာ်လံ. နဝါ ဝံၤန့ၣ် မၢ်မိၢ်ခဲမၤနၤလၢအမဲရကၤကီၢ်အံၤ မၤမတုၤလၢအဝဲသံဒံး. နသုတဒူၣ်န့ၣ် သုတၢ်အိၣ်မူလၢဟးဆိးပှၤဒံၣ်ဒီးဃိသတးန့ၣ် သုမ့ၢ်တဲလၢန့ၣ် သုမ့ၢ်ဟးဆိးပှၤဒံၣ်. မၢ်မိၢ်ခဲဆိးဖးသီခါထဲလၢအမဲရကၤကီၢ်အံၤ နီၢ်ခိးကွၢ်ဝါ. ဘၣ်သးဃါလီၤကဒါယၤမတၤတဂၤလဲၣ်, ဃါမၢ်မိၢ်ဃါ အဝဲဒၣ်ဟ နီၢ်ဆၢတိၢ်သ့ၣ်ဃါဃါခီ, ယတခဲသုနီတဂၤဘၣ်. ဝဲတဂၤဟီဒ်န့ၣ် ပာ်ဒိၣ်ပာ်ထီဒုၣ်ဒါ, ဝဲတဂၤဟီဒ်န့ၣ် အိၣ်ဃူအ mafia, တစ့ၢ်ဝဲစၢ်သုနီတဂၤဘၣ်. သုဆိကမိၣ်လၢပှၤတဲတၢ်ဒ်သိးသုတဘူၣ်ဘၣ်, ပှၤတဲတၢ်လံၣ်တၢ်ခံဒ်သိးသုတဘူၣ်ဘၣ်, ပှၤတဲသ့, ပှၤတဘၣ်သးတဲဘၣ်. အဘျီအါန့ၣ် အဘၣ်တဲဝဲဒၣ်. နကွၢ်မၢ်မိၢ်တဲဒၣ်မး မ့ၢ်က့ၤမၤကၠီၤနဒါ, မ့ၢ်က့ၤမၤဟၢနဒါမၠၣ်တဲဝဲဒၣ်. အီၤနာ်က့အဘၣ်မၤဖးသီခါလၢ အဲၣ်စ့ဝါယံာ်လီၤသု. လိၣ်ဝဲလဲၣ်. အမ့ၢ်မၤဖးသီခါလၢ အဲၣ်စ့ဝါယၤယကိၢ်တဂ့ၤ က့ၤလီၤမၤတၢ်တၢ်လီၤ. စကဲမွဲ နတဲနဆူၣ်တလၢဆူၣ်ဘၣ်. တၢ်လၢမၢ်မိၢ်သ့ၣ်နီၢ်ဆၢတိၢ်သ့ၣ်န့ၣ် နဘၣ်တဲအီၤယဲအံၤလီၤ. အဘၣ်လဲၣ်, တဲနာ်က့တမ့ၢ်လၢပဟးတဲဟးဂီၤအဂ့ၢ်နီတမံၤဘၣ်, ပတဲတၢ်မ့ၢ်တၢ်တီလဲလဲလီၤ. တၢ်နါစိၤ, တဘၣ်ပာ်ဒိၣ်လီၤသးလၢပှၤတဲတဘူၣ်ဘၣ်တဂ့ၤ. မုၢ်ဝါထီၣ်ထွံၣ် မုၢ်ဟါလီၤထွံၣ် တၢ်လၢတၢ်ကစီၣ်ပှၤတတဲဝဲယဲန့ၣ် ဖီထိၣ်ကံၣ်နာ်က့ အဖိမုၣ်ဆိၣ်ဝဲဒၣ် သုးခိၣ်ကျၢၢ်နဒါန့ၣ် အိၣ်ဖဲအဖိမုၣ်ခီၣ်ထံးကွၢ်ဘၣ်လၢအဖိမုၣ်ဖိန့ၣ် ကွၢ်ခီလီဘၣ်လၢအလံၤန့ၣ် နံၤဘၣ်ဟံၣ်ဟံၣ်ဟံၣ် ယသိးဃဲသဲမုၣ်န့ၣ် ယမၢဟဲလၢအမဲရကၤကီၢ်လၢ တၢ်မဲာ်ညါပှၤတဲပြၢထီၣ်ဒုးတဟဲဘၣ်. ဘူၣ်တၢ်လၢ social ခိၣ်ဝဲ ပမၤနၤလၢ social ခိၣ် နဘၣ်သးဟဲလၢ face to face, ဟဲလၢ face to face. နခီဖုဖုယကမၤထီထီၣ်နတၢ်, နတဲလၢအခါနကယီၢ်ယမဲာ် နပိၢ်စၢ်န့ၣ် နကယီၢ်ယမဲာ်, နကဘၣ်ထီၣ်လၢယခီၣ်လ့ၤဒူခိၣ်ဝံၤမး နကယီၢ်ဘၣ်ယမဲာ်န့ၣ် နလီၤတဲာ်ဆိလီၤ. အဃိသတးန့ၣ် သုက့ၤက့ၤတ့ထီၣ် hotel လၢ သုက့ၤက့ၤတ့ထီၣ်တၢ်ဃဲသဲယိာ်လၢသုးက့လွံၢ်ဟီၣ်ကဝီၤပကီၢ်ရ့ၣ်ဘျံးတဝဲၢ်န့ၣ် သုစ့မ့ၢ်တယၢဘၣ်န့ၣ်တဲယၤ, ယကစဲးစၢၤသု, ယကစဲးစၢၤသု. ဝဲန့ၣ် လိၣ်ဘၣ်လၢအမိၢ်န့ၢ် လိၣ်ဘၣ်အဖိန့ၢ် အသးနံၣ်န့ၣ် ဟဲလီၤတဆီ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 တုၤလၢနံၣ် 20 တၢ်, ဝဲန့ၣ်မၤတဒံး, ဘီၣ်လၢသုဘၣ်ဟးကဲတမျၢ်လၢ Netherlands State, ဘီၣ်လၢသုဘၣ်ဟးကဲတမျၢ်လၢအဝဲဒၣ်ထံချၢကီၢ်ချၢ နသုအိၣ်လၢထံချၢကီၢ်ချၢနာ်က့ သုတဖံးတမၤနီတဂၤဒီး သုဆ့ၣ်နီၤအီၣ်ပဒိၣ်က့လဲလဲလီၤဒီး, ဘျီပဒိၣ်မ့ၢ်သံကွၢ်သုဒီး သုမၤအါမၤအါသ့ဘၣ်ဆိးက့, အီၣ်မၤအါသ့ဘၣ်ကွၢ်ဖိဆံး ဟးဒိးခံချုးဒီးမၤအါတချုးဘၣ်လီၤ. ပှၤကမၤနၤတဘျီဘျီတုၤလၢနထီၣ်ဖိတဂၤတဂၤန့ၣ် နကဘၣ်ဒိးဖးဃာ်ဃ့က့ လဲၤမၤအါတချုးဘၣ်လီၤ. တနံၤမးဃိးနၣ်ရံၣ်လီၤဒီး လဲၤမၤဖးထါမးန့ၣ်ဒံးဒီး နမိၢ်မးကဟံးအဝၤလၢသီဒံးဒီး ကွၢ်လံာ်ကဲဝဲယၤ. ပကတဲဘၣ်ယဲန့ၣ် က့ၤကွၢ်လီၤလၢဖဲကစၢ်သးတဲလၢ ပှၤဟးကဲသဒီစၢ် ပှၤဟးကဲတမျၢ်န့ၣ် တမျၢ်န့ၣ် သုဟံၣ်ဖိဃီဖိတဒူၣ်န့ၣ် ဒီဒူၣ်လီၤ. လံၣ်အီၣ်ဆ့ၣ်နီၤ လံၣ်အီၣ်လီပဒိၣ်နဲသလဲၣ်က့ဖဲန့ၣ် ဖံးတၢ်မၤတၢ်နီတဂၤနီတဝဲဒၣ်ဘၣ်. အမၤတၢ်အိၣ်ဖဲလၢန့ၢ်လီၤကီၤလၤဝါတဂၤန့ၣ်လီၤ. တၢ်လၢအသံတဂၤန့ၣ် လၢနီၢ်စကဲမူနအိၣ်လၢ ထံချၢကီၢ်ချၢ နဘၣ်ဆါလီၤမးသးလၢနသး နဟဲဆါဝဲသးလၢအမဲရကၤကီၢ်အံၤ, အမဲရကၤကီၢ်အံၤ နလီၢ်ကီၢ်ယဲၢ်ဘၣ်တၢ်မၤန့ၢ်ဒံး. ဘၣ်မနုၤအဃိသးလၢပှၤတနာ်လၢသုတဲစကဲမူဆါလီၤသးန့ၣ်တမၢဘၣ်လဲၣ်သုသ့ၣ်ညါ. အမဲရကၤကီၢ်ပှၤလံၣ်ပီ နဘၣ်သးမၤ pressure လၢယဲၢ်ဘၣ်တၢ်မၤနမၤဘၣ်ဒံး, အကွ့မးနဃ့မၤန့ၢ်ဒံး. အဃိန့ၣ် စကဲမူတဂၤမတဂၤခဲပှ့ၤလဲၣ်တမၢ ခီဖျိလၢသုတဲန့ၣ်မ့ၢ် အဝဲပိာ်တစဲးအဃိသတးန့ၣ် ပှၤတနာ်က့ၤသုဘၣ်. သုမ့ၢ်တဲလၢစကဲမူလဲၤဆါလီၤသး 50 န့ၣ် ဘၣ်သ့ၣ်သ့ၣ်လီၤဟံၣ်လဲၤမ့ၢ်တယၢဘၣ်ကလဲၤဆါလီၤသး 50 န့ၣ် ပှၤတနီၤနီၤန့ၣ်ကနာ်ဒံး. လၢကီၢ်ချၢအံၤဟီ ပှၤလံၣ်ပီပှၤထ့ၣ်တပီဘၣ်. ပှၤထ့ၣ်နဘၣ်ဟးဃုဘၣ်ကီကၢ အဃိန့ၣ် သုဟးတဲပှၤညီန့ၣ် က့ၤဘၣ်လီၤကဒါဖဲသုကစၢ်ဟံၣ်ဖိဃီဖိ ကိးဂၤဒဲးလီၤ. အအံၤနကတဲလီၤ နီၢ်စကဲမူ နဃဲသဲမုၣ်နီၢ်ဟိထဲမတၤဒု ဘျီလဲၣ်ဒီးနမဲကၠူကၠူန့ၣ် ဆိကမိၣ်န့ၣ် ယကဆါန့ၣ် ကတဲသိးနတဲတဒူၣ်န့ၣ် ပလဲၤခီဖျိလၢ်လၢတုၤလံ. ကဲသိးဒီးပှၤနဟးတဲပှၤယဲန့ၣ်တန့ၢ်ဘၣ်. ဘၣ်သ့ၣ်မ့ၢ်လၢနမ့ၢ်တဲလၢကယီကယီဖိ ပညာသးပပာ်ဖိဒု ဘၣ်သ့ၣ်ကဆါမး. မ့မ့ၢ်လၢကဲသိးနၤသ့ၣ်မးမိၢ်သ့ၣ် တၢ်ဆိၣ်တဒူၣ်န့ၣ် လၢစကဲမူဂီၢ်န့ၣ် sorry လီၤ. နၢ်ဟူဧါ. ယဆိကမိၣ် Clara Hero နာ်က့ ကျိတထူနာ်က့ မ့ၢ်အိၣ်ဘူးလၢနၤန့ၣ် မၤနခံချုးလံဧါ နသ့ၣ်ညါ, တၢ်နခံကျီဒီး မ့ၢ်န့ၣ် ဟးမၤဟးမၤအဖိအမါန့ၣ် တကျ့မဲာ်တဂၤန့ၣ်, မ့ၢ်တကျ့မဲာ်တဂၤန့ၣ် ပှၤမၤဝဲလီၤလၢကျဲမနုၤတဘိလဲၣ်တသ့ၣ်ညါဘၣ်. ကကွၢ်လီၤနၤလၢအမဲာ်တကျ့တကျ့န့ၣ် မ့ၢ်နကကွၢ်ထီၣ်ကဒါအီၤန့ၣ် အပိၢ်စၢ်န့ၣ် နမဲာ်သၣ်ချံနဘၣ်ပာ်က့ၤဖဲလဲၣ်. ဝံၤကဲသိးဒီးလၢနကွၢ်ဒီး နသူၣ်ကထုးန့ၢ်သးကထုးန့ၢ်အီၤန့ၣ် နကဘၣ်ဟးဝးဖှိၣ်န့ၢ်အမဲာ်သၣ်ချံခံတိၢ်န့ၣ် ကဲသိးဒီးလၢနကွၢ်ထီၣ်ကမိၣ်နီၢ် နသူၣ်ကကတၢသးကကတၢအဂီၢ်န့ၣ် နဘၣ်ဟးဝးဖှိၣ်ဃါဃ့မဲာ်သၣ်ချံခံတိၢ် လၢအဘျီၣ်တတိၢ်န့ၣ် နဘၣ်လဲၤထီန့ၢ်ပၠးလၢအဝဲဒၣ်မဲာ်တလဲး အဝဲဒၣ်အမဲာ်သၣ်ချံန့ၣ် ကကိညၢ်လီၤဖးဒိၣ်ညါ ဘၣ်ဟးဝးဖှိၣ်ကိညၢ်စဲး ကဲသိးဒီးပှၤဘၣ်သ့ၣ် ပတအိၣ်ဘၣ်လၢပဝၤဘၣ်ဒီနံၣ်ဒီစူၤ, ပကသူၣ်ဘဲသးဘဲလၢပကဘၣ်သးမံဃုာ်လၢပှၤပိာ်ခွါ, ကဲသိးကရဲ hero သ့ၣ်, ကမၤပှၤဒီတနၤနကချီးကန့ၢ်ဧါ, ပှၤမၤအိၣ်ဒံး, နီၢ်ဆဲးတိၢ်သ့ၣ်မၤကြီ, တၢ်ပှၤဝၤမးတယွ့ဒီး တၢ်တဲယဲပတဘၣ်သးတဲလၢ social media အဖီခိၣ်ဘၣ်, ပဘၣ်တဲ နီၢ်ဒီးပှၤကညီအိၣ်လၢ KTLA အကျါနာ်က့ တဲစကဲမူတဲန့ၣ် ဆူၣ်တလၢမတၤဒု, ယတကဲနသု KTLA ကီၢ်ခိၣ်မတၤဒုခိၣ်ဘၣ်, ယကဘၣ်ဆှီၤယတၢ်တဲလၢ ပှၤတဂၤတဂၤအတၢ်အိၣ်မူဟဲတဲဆါယၤသ့, ယကက့ၤတဲကဒါယတၢ်ခွဲးတၢ်ယာ်တအိၣ်ဘၣ်န့ၣ် ဟဲအါထီၣ်သုကိာ်ပူၤနီတဂၤဂၤတဂ့ၤ, ကဘၣ်ဃုာ်လၢသု ယကတဲခဲလၢာ်ခဲဆ့လီၤ, တနံၤညါအံၤန့ၣ် ဘၣ်မနုၤလၢယဘၣ်ဟဲဆ့ၣ်နီၤလၢလၢကါဝံၤလၢသုသ့ၣ်ညါ, တၢ်ချၢန့ၣ်မူခိၣ်စူၤအဃိန့ၣ် နကျိၣ်ထီၣ်ထူတဂၤဒီး တအီလုၢ်ထံဘၣ်ဒီနွံဒီနွံ ကတဲလၢလဲၤဆါလီၤအသးတမၢတဂ့ၤ, ယဲၢ်မၢမးတမၤဘၣ်. ကနၢသံနၢကျိ ကနၢကဖျိကဖျါဃာ်ဃ့, ကနဲၣ်လၢတဲလီၤတၢ်အဆၢကတီၢ်န့ၣ် မ့ၢ်ဘၣ်လၢနအီၣ်မ့ၤမး နအီၣ်မ့ၤမးတလီၤန့ၣ် ကိာ်ဘိကိာ်စၢၢ်ထံး ဃံၣ်လဲလဲ က့ၣ်လါပူၤဃံၣ်လဲလဲ, ဘၣ်တဘျီတခီၣ်တဲဒၣ်န့ၣ်, အိၣ်ဘၣ်သးဘိးဒိၣ်မး, တဲဒၣ်န့ၣ်မးန့ၣ်, နဘ့ၣ်လီၤဘၣ်လၢဆ့ကၤန့ၣ် သးနါပှၢ်န့ၣ် ဃံၣ်ညါန့ၣ် အိၣ်တကျိၤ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  တကဘျ့တကဘျ့တကဘျ့ နကရဲဟံရိၤန့ၣ် အီၣ်မ့ၤညါန့ၣ် စုမ့ၢ်န့ၣ် အဃံၣ်လဲလဲ အီၣ်မ့ၤလၢစုယဲန့ၣ်လီၤ. ပှၤတဒူၣ်ပှၤဘၣ်အၢနၤ ဘၣ်ဘျီအလဲၣ်လၢအီၣ်မ့ၤအဆၢကတီၢ်န့ၣ် သုကွၢ်ဝဲအစုမ့ၢ်န့ၣ် အဃံၣ်လဲလဲ, အီၣ်မ့ၤလၢစုလၢအစုမ့ၢ်အဃံၣ်လဲလဲန့ၣ်, အစုတဒူၣ်န့ၣ်ထံၣ်န့ၣ် နၤန့ၣ်တၢ်အုးဒံး တ တပံတၢ်တကၠီၣ်ဘၣ်တဒူၣ်န့ၣ် ကိးဂၤဒဲးယဲန့ၣ်လီၤ. အအံၤကအဲၣ်ဒိးတဲဒၣ်လၢ စကဲမူ အဝဲဒၣ်ကဲအံၤကဲနုၤ စကဲမူဆါလီၤသး စကဲမူအဲၣ်ဘၢဖိအဲၣ်ဘၢဝၤ စကဲမူန့ၣ် တအဲၣ်ဘၢဖိအဲၣ်ဘၢဝၤဘၣ်. ယဘၣ်သးမၤ ယကမၤရှဲရှဲ. ယဝၤမ့ၢ်တအိၣ်ဘၣ်န့ၣ် ယဟးဒိးယခံန့ၢ်ခဲလၢာ်ခဲဆ့လီၤ. အမဲရကၤကီၢ်အံၤန့ၣ် နဝၤတအိၣ်ဘၣ် နတ marry ဘၣ် နဟးဟံး boyfriend န live together န stay together နတဘၣ်သးလၢၤဘၣ် နတဝဲနဟံးမးန့ၣ် ပှၤတမၤကဲကဲန့ၣ်ဒံးဘၣ်ဒံး. လၢအသုသ့ၣ်တဒူၣ်န့ၣ် မါအိၣ်တဲလၢပိာ်မုၣ် လၢပိာ်မုၣ်တဒူၣ်န့ၣ် နာ်က့န့ၣ် မ့ၢ်တထံၣ်ဝဲ မဲာ်တကျ့ပှၤဘၣ်အၢတဒူၣ်န့ၣ်ဘၣ်ဃီညါ ကဲသိးကရၢဟံၣ်ရိသ့ၣ်အခံကၢ်ဆိ နလဲၤကွၢ်ပၠးဝဲန့ၣ် နတလိၣ်အီၣ်မ့ၤလၢၤဘၣ် နကွၢ်မ့ၢ်ဝံၤန့ၣ် တၢ်ကနဲၣ်ပှၤစုမ့ၢ်မးဃံၣ်ဘၣ်တကၠီဘၣ်န့ၣ် ခံကထိးဆိဒ် ဃံၣ်ကထီၣ်ထီးကိးတကဘျ့ဘျ့ ခံကဘျ့ဘျ့ သၢကဘျ့ဘျ့ဂၤဂ့ၤ. ဝဲအံၤန့ၣ် video တခါတပာ်လီၤလၢ YouTube ပူၤဘၣ်. ဘၣ်သးကွၢ်ကွၢ်လၢ Facebook ပူၤန့ၣ် တၢ်လၢ YouTube န့ၣ် ယပာ်လုၢ်ပာ်ပှ့ၤအီၤ. ယအဲၣ်ဒိးလၢယတၢ်ကစီၣ်လီၤလဲၤ, ယတအဲၣ်ဒိးလၢတၢ်တဲယဲလဲၤဘၣ်. ဘၣ်ဆၣ်သနာ်က့န့ၣ် ယတဲယဲန့ၣ် ယအဲၣ်ဒိးလၢအဝဲသ့ၣ်ကစၢ်နၢ်ဟူအဃိန့ၣ်တဲ တၢ်လၢပမ့ၢ်ဖျဲးယါန့ၣ် ပမၤတၢ်ကဘၣ်သ့တမံၤမံၤ, ပဖျဲးဒၣ် ပမၤသ့နီတမံၤမံၤဘၣ်. ဝံၤလီၤဒ်န့ၣ် ဟးလိၣ်ဝဲကျိၣ်အစ့န့ၣ် တဟ့ၣ်ကဒါဝဲကျိၣ်အစ့ဘၣ်. ဝံၤန့ၣ် ဘၣ်ဟဲတဲလၢနၤ အမၢနဃ့န့ၢ်ဝဲညီကမၣ်, မဲာ်ဆှးတသ့ဟီၣ်ကစၢ်တသ့ဘၣ်. ထွံၣ်သံဝဲလဲၣ်ကၠီ, စ့စ့လီၤ, စကဲမူန့ၣ်တဲဒၣ်န့ၣ်, တၢ်ဘၣ်အၢဘၣ်သီ တၢ်တပြံးတၢ်တပြး, အဝဲဃံၣ်လီၤနိလီၤ, စုမ့ၢ်ဃံၣ်လဲ လဲကိးကၢထံအပှၤအံၤ, ယတဲနၤ, ချီၣ်ထီၣ်ထူၣ်ချီၣ်တကဲတကီလၢၤဘၣ် နာ်က့ ယဆိကမိၣ်ပတမၤဒံးဘၣ်အံၤ, ပကကိးနါကိၤဆိ, ကကိးတုၤလၢစုက့ၣ်ကုက့ၣ် စုက့ၣ်ခီၣ်က့ၣ်ဒံး, ဝဲန့ၣ်တမၤဘၣ် ကကိးနါကိၤ Okay, တၢ်ဘျုးကိးဂၤဒဲးနီၤ, တဲဒၣ်န့ၣ်အိၣ်ဒီဒူၣ်ဒဲး, တၢ်တဲဆါတၢ်တဲမတၤဒ်တၢ်တဲနံၤ ပတဲဒၣ်အံၤနာ်က့ တမ့ၢ်လၢအဆါခဲလၢာ်ဘၣ် ကဲတၢ်လီၤနံၤတနီၤလီၤ. Okay, တၢ်ဘျုးကိးဂၤဒဲး.